အဆိစံးဘျုးဘၣ်က့ၤကစၢ်ယွၤဘျုးဖှိၣ်လၢဆိၣ်ဂ့ၤပှၤ, ဟ့ၣ်ကဒီးပှၤတၢ်ဆၢကတီၢ်တၢ်ခွဲးတၢ်ယာ်လၢအဂ့ၤ, ဒ်သိးပကဟဲဒီးဘူၣ်ထီၣ်ဘါထီၣ်ဘၣ်အီၤအဃိန့ၣ်လီၤ. ဒ်န့ၣ်အသိးလီၤ. တၢ်ဆိကတၢၢ် ပကဆၢဂ့ၤသကိးကစၢ်ယ့ၣ်ၡူးခရံာ်, တၢ ခံ သၢ, နံၣ်လၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိးပဝဲလၢအိၣ်လၢကီၢ်ပူၤမ့ၢ်ဂ့ၤ သရိာ်ပူၤသ့ၣ်တဖၣ်အဂီၢ်, ဂီၤလၢအဂ့ၤကိးဂၤဒဲး တၢ်ဘျုးဒိၣ်မးန့ၣ်လီၤ. ဒီးပဝဲလၢအိၣ်လၢကီၢ်ချၢကီၢ်ဆၢသ့ၣ်တဖၣ်, ဒီးပဝဲလၢအိၣ်လၢဆဲးကျိးန့ၢ်တီသ့ၣ်တဖၣ်ကိးဂၤဒဲးအဂီၢ်, ဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤ, နၤလၢအဂ့ၤ, ကိးဂၤဒဲး မ်သုဘၣ်မုာ်ထီဘိန့ၣ်တက့ၢ်. ဒီးခရံာ်အိၣ်ဖျဲၣ် တလါညါအံၤ ဒ်မ့ၢ်ခရံာ်အိၣ်ဖျဲၣ်အလါအသိး သုကဒိးန့ၢ်ဘၣ်စ့ၢ်ကီး သးတၢ်မုာ်တၢ်ခုၣ်, သးတၢ်ဃူတၢ်ဖိး, တၢ်သူၣ်ခုသးခု, ကဟဲစိာ်န့ၢ်သုဂီၢ် မ့ၢ်တၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ဒီးယကဖးဒိကနၣ်လံာ်စီဆှံတဆၢ မ့ၢ်ဝံၤဒီးဘါထုကဖၣ်ကွဲမုာ်ယွၤန့ၣ်လီၤ. ပှ့ၤက့ၤအဆၢကတီၢ်တက့ၢ်. အဂ့ၢ်ဒ်အံၤ, မုၢ်နံၤတဖၣ်န့ၣ်မ့ၢ်အအၢအသီလီၤ. မၤသးဒ်န့ၣ်ဒီး ကဲထီၣ်လၢပှၤဟးဂီၤဖိတဂ့ၤ, မ့မ့ၢ်တၢ်ဘၣ်ကစၢ်အသးဒ်လဲၣ်ဒ်လဲၣ်န့ၣ် သ့ၣ်ညါနၢ်ပၢၢ်တက့ၢ်. ဘါထုကဖၣ်, ပၢ်သးဘိယွၤဧၢ, တၢ်ဘျုးဒိၣ်မး လၢနဆိၣ်ဂ့ၤပှၤအဃိဒီး တနၤညါပမံဘၣ်မုာ်ခုၣ်ခုၣ်, ပၢၢ်ထီၣ်လၢဂီၤပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တကးဒံးဘၣ်အမဲာ်ညါဆၢကတီၢ်ခဲအံၤဒၣ်လဲာ် ပဒိးန့ၢ်ဘၣ်တၢ်မူသါ လၢနဟ့ၣ်ပှၤအဃိတၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤဧၢ, မ်နမံၤဘၣ်တၢ်စံးထီၣ်ပတြၢၤအီၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. တချုးလၢပလဲၤက့ၤဖံးမၤပအိၣ်ပဆိးပအီၣ်ပအီ တနီၤလၢပတၢ်မံတၢ်ဂဲၤအပူၤဒၣ်လဲာ် ကစၢ်သးဘိယွၤဧၢ, ပဟဲဃီၤဆူကစၢ်သးဘိယွၤအအိၣ်, ဒီးဒ်သိးပကနၢ်ဟူဘၣ်ကစၢ်ယွၤကလုၢ်ကထါမ့ၢ်ဂ့ၤ, ဒီးတကးဒံးဘၣ်ပကဃ့ထီၣ်စ့ၢ်ကီးတၢ်လၢကစၢ်သးဘိယွၤအအိၣ်မ့ၢ်ဂ့ၤ, အဃိကစၢ်သးဘိယွၤဧၢ, ဝံသးစူၤဟဲလီၤအိၣ်ဒီးပှၤလၢပတၢ်ဘူၣ်တၢ်ဘါတဘျီညါအံၤ, ဝံသးစူၤကတိၤတၢ်ဒီးပှၤ မုၢ်တဂီၤညါအံၤ, ကတိၤတၢ်ဒီးပှၤခီဖျိလၢသရၣ်ဒိၣ်နီၢ်ကစၢ်ဒၣ်ဝဲ, ဒ်န့ၣ်အသိးဆိၣ်ဂ့ၤသးကညီၤဘၣ်စ့ၢ်ကီး တၢ်ထုကဖၣ်လၢကဘၣ်တၢ်ကိးထီၣ်လၢမုၢ်တဂီၤညါအံၤ, ကစၢ်သးဘိယွၤကဆိၣ်ဂ့ၤက့ၤ, ကမ့ၢ်ဒၣ်ဝဲတၢ်လုၢ်မူစီဆှံလၢဘၣ်နသး, ဒီးသုတမ့ၢ်လၢပသးဒၣ်ဝဲတဂ့ၤအီၤန့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤက့ၤစဲးဖီကဟၣ်တၢ်ပီးတၢ်လီလၢပကသူစွဲအီၤသ့ၣ်တဖၣ်, ကစၢ်သးဘိယွၤဧၢ, ဆိၣ်ဂ့ၤသးကညီၤဘၣ်စ့ၢ်ကီး ပပုၢ်သရၣ်သရၣ်မုၣ်သ့ၣ်တဖၣ်လၢဖီၣ်န့ၢ်ပှၤစဲးဖီကဟၣ်သ့ၣ်တဖၣ်, ကစၢ်သးဘိယွၤကဆိၣ်ဂ့ၤက့ၤအီၤထူထူတီတီ, ဟ့ၣ်ကူၣ်သိၣ်လိစ့ၢ်ကီးအီၤန့ၣ်တက့ၢ်. ဒ်န့ၣ်အသိးလီၤ. ဆိၣ်ဂ့ၤသးကညီၤဘၣ်စ့ၢ်ကီး မုၢ်တဂီၤညါအံၤ ပဖံဖံလၢကဒ့နံပှၤတၢ်မ့ၢ်ဂ့ၤ, ဒီးပသရၣ်သရၣ်မုၣ်သ့ၣ်တဖၣ်လၢကသူၣ်ဝံၣ်သးဆၢကစံးထီၣ်ပတြၢၤယွၤမ့ၢ်ဂ့ၤ, ဒ်န့ၣ်အသိး ဆိၣ်ဂ့ၤသးကညီၤက့ၤယွၤအပှၤဂီၢ်မုၢ်သ့ၣ်တဖၣ် လၢအိၣ်လၢ YouTube မ့ၢ်ဂ့ၤ, လၢ Facebook Live မ့ၢ်ဂ့ၤ, တကးဒံးဘၣ် လၢအိၣ်လၢသရိာ်ပူၤမ့ၢ်ဂ့ၤ, လၢအိၣ်လၢထံဆၢကီၢ်ဆၢထံလီၢ်ကီၢ်ပူၤတဂၤစုာ်စုာ်, ပှၤလၢဟဲသုးဘူးသးလၢကစၢ်သးဘိယွၤ, ကစၢ်သးဘိယွၤကဒိးန့ၢ်ဘၣ်ဝဲသးဂံၢ်ဘါနီၢ်ခိဂံၢ်ဘါလၢပှဲၤ, ဒီးပတၢ်ဟဲတဘျီညါအံၤန့ၣ် သုတမ့ၢ်လၢတၢ်မၤဝံၤတၢ်မံၤဒီးတၢ်ဖျါလၢခိတဂ့ၤ, ကမ့ၢ်ဒၣ်ဝဲလၢသူၣ်လၢသးနီၢ်နီၢ်န့ၣ် မၤစၢၤက့ၤပှၤ, ဒီးအိၣ်ဒီးပှၤလၢပတၢ်ဘူၣ်တၢ်ဘါတဘျီညါအံၤ ပၢဒီးပၢၤပှၤ ဒ်တၢ်ဘၣ်နသးလၢခရံာ်မံၤအဃိ ပဃ့နၤလီၤ ပၢ်သးဘိယွၤပကစၢ်ဧၢ, အၤမ့ၣ်. ဒီးမုၢ်တဂီၤညါအံၤန့ၣ် ပကသးဝံၣ်စံးထီၣ်ပတြၢၤသကိးကစၢ်ယွၤ, ထါကမ့ၢ်ဝဲဒၣ် ထါသီ 344, ထါသီ 344 ကမၤယဲဒၣ်မၤနဲ, ထါသီ 344 ကမၤယဲဒၣ်မၤနဲ, ဒီးပကွဲမုာ်ဘၣ်စ့ၢ်ကီး ပသရၣ်သရၣ်မုၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ပစံးဘျုးဘၣ်က့ၤ ပဖံဖံလၢ ဒ်န့ၢ်ပှၤတၢ်မ့ၢ်ဂ့ၤ, ဒီးပသရၣ်သရၣ်မုၣ်သ့ၣ်တဖၣ်လၢဆှၢပှၤလၢတၢ်သးဝံၣ်စ့ၢ်ကီးန့ၣ်လီၤ. ဒီးမုၢ်တဂီၤညါအံၤ ယကဖးဒိကနၣ်လံာ်စီဆှံတဆၢ ဒ်ပသရၣ်ဒိၣ်နီၢ်ကစၢ်ဒၣ်ဝဲဃုထၢဃာ်ဝဲအသိးစ့ၢ်ကီးန့ၣ်လီၤ. ဖျါဖဲလံာ်မးသဲ ဆၢဒိၣ် 1 ဆၢဖိ 21, 21, လံာ်မးသဲ ဆၢဒိၣ် 1, ခိၣ် 1 ဆၢဖိ 21. ဒီးကဆံးစၢ်န့ၢ်အဖိခွါ, ဒီးနဘၣ်ယူၢ်အမံၤလၢယ့ၣ်ၡူးလီၤ. အဂ့ၢ်ဒ်အံၤ, အဝဲဒၣ်ကအုၣ်က့ၤခီၣ်က့ၤအပှၤဂီၢ်မုၢ်လၢအတၢ်ဒဲးဘးအပူၤလီၤ. ဖးကဒီးတဝီ, ဒီးကဆံးစၢ်န့ၢ်အဖိခွါ, ဒီးနဘၣ်ယူၢ်အမံၤလၢယ့ၣ်ၡူးလီၤ. အဂ့ၢ်ဒ်အံၤ, အဝဲဒၣ်ကအုၣ်က့ၤခီၣ်က့ၤအပှၤဂီၢ်မုၢ်လၢအတၢ်ဒဲးဘးအပူၤလီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပဝဲလၢနၢ်ဟူတၢ်ကိးဂၤဒဲးစ့ၢ်ကီးန့ၣ်တက့ၢ်. ဒီးမုၢ်တဂီၤညါအံၤ, ပှၤလၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါ မ့ၢ်ဝဲဒၣ်ပသရၣ်ဒိၣ်နီၢ်ကစၢ်ဒၣ်ဝဲစ့ၢ်ကီးန့ၣ်လီၤ. ခဲအံၤပကဟ့ၣ်လီၤက့ၤတၢ်ဆၢကတီၢ်လၢစုပူၤလၢလၢပှဲၤပှဲၤစ့ၢ်ကီးန့ၣ်လီၤ. အဆိကတၢၢ် ပစံးဘျုးကစၢ်ယွၤဒိၣ်မးလၢဟ့ၣ်ပှၤအခွဲး, ဒီးဟ့ၣ်ဒံးပှၤအကလုၢ်ကထါ, လၢပကအိၣ်ဘၣ်လၢကစၢ်အမဲာ်ညါ, ဒ်ပကလဲၤတၢ်လၢကစၢ်အတၢ်နဲၣ်ပှၤကျဲအသိးန့ၣ်လီၤ. ဒီးတနံၤညါအံၤန့ၣ် ပဝဲသ့ၣ်တဖၣ်ကိးဒ်နီၢ်ဂၤဒဲး ပအဲၣ်ဒိးဆၢဂ့ၤဆၢဝါလိာ်ပသး, ဒ်ပကစၢ်ခရံာ်အိၣ်လၢဟီၣ်ခိၣ်ချၢအခါ, အဝဲဒၣ်တၢ်ကတိၤလၢအသူဝဲဒၣ် မ်ခရံာ်အတၢ်ဃူတၢ်ဖိးအိၣ်ဒီးပဝဲကိးဂၤဒဲးတက့ၢ်. တနံၤညါအံၤန့ၣ် ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်, လံာ်စီဆှံလၢပနၢ်ဟူအီၤ, ဒီးလံာ်စီဆှံလၢပကဟံးန့ၢ်သကိးသးအတၢ်ဂံၢ်တၢ်ဘါ, ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အသိးန့ၣ်, မ့ၢ်ဝဲဒၣ်လံာ်မးသဲ, တၢ်လၢလံာ်မးသဲန့ၣ် ဘၣ်တၢ်ကွဲးအီၤ ခံဘ့ၣ်တဘ့ၣ် အဆိကတၢၢ်ဒ်လံာ်မၤကူးန့ၣ်လီၤ. လံာ် four gospel အကျါန့ၣ် လံာ်လၢပှၤကွဲးအီၤအဆိကတၢၢ်တဘ့ၣ်ဒ်လံာ်မၤကူး, ဘၣ်ဆၣ်လံာ်မၤကူးအပူၤန့ၣ် ကစၢ်ခရံာ်အိၣ်ဖျဲၣ်န့ၣ် ပတထံၣ်ဘၣ်အီၤ အဂ့ၢ်ဖျါအါအါဘၣ်, တဖျါဒီးပတဲသ့လီၤ. ဘၣ်ဆၣ်ဖဲလံာ်မးသဲ ဒီးလံာ်လူၤကၣ်အပူၤဒ်ပထံၣ်ဘၣ်အီၤအါတက့ၢ်, လၢအိၣ်ဖျါဝဲဒၣ်လၢလံာ်ခံဘ့ၣ်အံၤအပူၤစ့ၢ်ကီးန့ၣ်လီၤ. အဃိန့ၣ် တနံၤညါအံၤန့ၣ် တၢ်ဂ့ၢ်အခိၣ် လၢပအဲၣ်ဒိး အဂ့ၢ်အခိၣ်တီလၢပအဲၣ်ဒိးဒုးသ့ၣ်နီၣ်ထီၣ်လိာ်သကိးပသးန့ၣ် မ့ၢ်ဝဲဒၣ် ခရံာ်အိၣ်ဖျဲၣ် မ့ၢ်ပှၤခဲလၢာ်အဂီၢ်န့ၣ်လီၤ. မ့ၢ်ဒၣ်တၢ်ဂ့ၢ်ဖိလၢပဝဲသ့ၣ်တဖၣ်ပနၢ်ဟူညီနုၢ်အီၤလီၤ. ဘၣ်ဆၣ် ယစံးဘျုးကစၢ်ယွၤဒိၣ်မး လၢတၢ်လီၢ်တတီၤအံၤ ပှၤဟဲကိးယၤအဆိကတၢၢ်မ့ၢ်ဝဲဒၣ်ပတံၤသရၣ်ဒိၣ် Dickson ဒီးမၤကဖဲသရၣ်ဒိၣ်ကဲဘျုးမူဟဲန့ၣ် အဝဲဆှၢလီၤကဒီးန့ၢ်ယၤလံာ်တၢ်စံၣ်တဲၤတဲလီၤဘၣ်ဃးဒီး ခရံာ်အိၣ်ဖျဲၣ်အတၢ်ကစီၣ်တဘ့ၣ်ဒီး ယသးခုလၢ ပဖးဘၣ်က့ၤ တၢ်ကစီၣ်လၢပခိၣ်ပနၢ်သ့ၣ်တဖၣ်ကွဲးဝဲဒၣ်အါမံၤအကျါန့ၣ် တၢ်ဂ့ၢ်တနီၤလၢဘၣ်သူၣ်ဘၣ်သးယၤဒီး တနံၤအံၤအဲၣ်ဒိးဟ့ၣ်ခီဟ့ၣ်နီၤက့ၤစ့ၢ်ကီးန့ၣ်လီၤ. တၢ်ဂ့ၢ်ဒ်မ့ၢ်ဝဲဒၣ် ခရံာ်အိၣ်ဖျဲၣ်မ့ၢ်ပှၤခဲလၢာ်အဂီၢ်လီၤ. ကစၢ်ယွၤဆှၢလီၤဝဲဒၣ် သးသမူအချံမူ လၢကဘီလၢဘၣ်ဒိဘၣ်ထံး ဘူးတ့ၢ်လၢကဟးဂီၤတဘ့ၣ်အံၤ ဒ်အမ့ၢ်ဝဲဒၣ်ကစၢ်ခရံာ် လၢပှၤဟီၣ်ခိၣ်ဖိသ့ၣ်တဖၣ် တၢ်အိၣ်မူလၢကဟးဂီၤတ့ၢ်သ့ၣ်တဖၣ်အဂီၢ်န့ၣ် တၢ်ဒိဖိဝဲဒၣ်တခါ တဲဝဲဒၣ်တဘျီန့ၣ် ကဘီတဘ့ၣ်န့ၣ် ဘၣ်ဒိဘၣ်ထံး ဒီးဘူးတ့ၢ်မးလၢ ကလီၤဘျၢအဆၢကတီၢ်န့ၣ် ကဘီသ့ၣ်တဖၣ်လဲၤကပာ်အီၤတဘ့ၣ်ဝံၤတဘ့ၣ် တဘ့ၣ်ဝံၤတဘ့ၣ်အခါန့ၣ် ဖဲန့ၣ် ကဘီဟဲဝဲဒၣ်တဘ့ၣ်ဒီးပျၢ်လီၤဝဲဒၣ်အချံမူ လၢကလဲၤကွၢ်ဝဲဒၣ် ကဘီတဘ့ၣ်အံၤတၢ်အိၣ်သးမၤသးဒ်လဲၣ်. ဖဲန့ၣ်လဲၤထံၣ်ဝဲဒၣ် ပှၤလၢဘူးလၢကသံတဂၤ ဒီးလဲၤ ပှၤကဘီဖိသ့ၣ်တဖၣ်လဲၤထံၣ်ဝဲဒၣ်ဒီး အဝဲဒၣ်ကတိၤတၢ် အကလုၢ်ဖိသီၣ်ဆံးဆံးဖိဒီး ပှၤကဘီဖိသ့ၣ်တဖၣ် အဝဲလဲၤမၤစၢၤအီၤတကးဒံးဘၣ် အဝဲကတိၤတၢ်မနုၤလဲၣ်န့ၣ် ဖဲပှၤနၢ်ဟူဒီး အဝဲတဲဒၣ်ဒ်အံၤ, လၢကဘီဖးဒိၣ်လၢအဘၣ်ဒိအပူၤန့ၣ် ပှၤဘၣ်ကီဘၣ်ခဲအိၣ်တ့ၢ်ဒံးဝဲဒ် ဖဲန့ၣ်ဘျီန့ၣ် ပှၤကဘီဖိသ့ၣ်တဖၣ် လဲၤဒီးမၤစၢၤဝဲဒၣ်, လဲၤဒီးထုးထီၣ်က့ၤဝဲဒၣ်. အသိးန့ၣ် တနံၤညါအံၤပဝဲသ့ၣ်တဖၣ် ပဘၣ်တၢ်အုၣ်က့ၤခီၣ်က့ၤပှၤ ခီဖျိလၢကစၢ်ယွၤ, ခီဖျိလၢကစၢ်ခရံာ်, တနံၤညါအံၤပဝဲသ့ၣ်တဖၣ်အလီၢ်အိၣ်ဝဲဒၣ်စ့ၢ်ကီးလၢ ပကဘၣ်အဲၣ်ထီၣ်ပထးခိၣ်, ဒီးတဲစ့ၢ်ကီးပှၤလၢတမၤန့ၢ်ဒံးဝဲဒၣ် တၢ်အုၣ်က့ၤခီၣ်က့ၤသ့ၣ်တဖၣ် ဒ်ပထူၣ်ဖျဲးအသိး, အဝဲသ့ၣ်တဖၣ်ကထူၣ်ဖျဲးအဂီၢ်န့ၣ် မ့ၢ်ဝဲဒၣ်ခရံာ်အိၣ်ဖျဲၣ်ထီၣ်လၢပဂီၢ်န့ၣ်လီၤ. ဒီးတနံၤညါအံၤန့ၣ် လၢပဝဲသ့ၣ်တဖၣ် ပတၢ်အိၣ်လၢကစၢ်ယွၤအမဲာ်ညါန့ၣ် ပကဆိကမိၣ်သကိး တၢ်ဂ့ၢ်သၢထံၣ် လၢဟ့ၣ်ယၤတၢ်ဂံၢ်တၢ်ဘါနီၢ်နီၢ်ဒိၣ်မး, ဒီးတနံၤညါအံၤတၢ်လၢယဆၢကဲထီၣ်ယဲဒၣ်အကျါန့ၣ် တနံၤညါအံၤ ယနာ်စ့ၢ်ကီးလၢတနံၤညါအံၤပမိၢ်ပၢ်ဒီပုၢ်ဝဲၢ်သ့ၣ်တဖၣ် လၢအိၣ်လၢကစၢ်ယွၤအမဲာ်ညါန့ၣ် ကလီၤဂာ်စ့ၢ်ကီးဒီး ကလီၤပလိာ်စ့ၢ်ကီးဒီးယၤန့ၣ်လီၤ. တၢ်ဂ့ၢ်တၢတခါ လၢပအဲၣ်ဒိးဒုးသ့ၣ်နီၣ်ထီၣ်က့ၤ တၢတမံၤန့ၣ် ဘၣ်မနုၤခရံာ်အိၣ်ဖျဲၣ်လၢဘ့းသလ့ဃ့ၣ်လဲၣ်. တၢ်ဂ့ၢ်တၢတခါ ဘၣ်မနုၤခရံာ်အိၣ်ဖျဲၣ်လၢဘ့းသလ့ဃ့ၣ်လဲၣ်. မးသဲအဆၢဖးဒိၣ် 2 အဆၢဖိ 5 ဒီး 6, ဒီးအဝဲသ့ၣ်စံးဘၣ်အီၤ, လၢဘ့းသလ့ဃ့ၣ်အပူၤ လၢကီၢ်ယူဒၤလီၤ. အဂ့ၢ်ဒ်အံၤ, တၢ်ကွဲးအသးလၢဝံတဂၤအစုပူၤဒ်အံၤ, နဲဒၣ်ဘ့းသလ့ဃ့ၣ်ကီၢ်ယူဒၤဧၢ, နတမ့ၢ်တီနံတၢ်အဆံးကတၢၢ်လၢယူဒၤအခိၣ်တဖၣ်အကျါဘၣ်. အဂ့ၢ်ဒ်အံၤ, တၢ်အခိၣ်လၢအကကွၢ်ယပှၤဂီၢ်မုၢ်အံၣ်စရ့လးန့ၣ် ကဟဲထီၣ်လၢနပူၤလီၤ. တၢ်ဂ့ၢ်တခါအံၤဖဲ ပှၤမၤကူးကူၣ်ဘၣ်ကူၣ်သ့သ့ၣ်တဖၣ်လၢထိၣ်ကွၢ်ဒွးကွၢ်တၢ်, ဒီးသ့ၣ်ညါဝဲဒၣ် လၢပှၤအိၣ်ဖျဲၣ် စီၤပၤအသီတဂၤန့ၣ် ကအိၣ်ဖျဲၣ်ထီၣ်ဝဲဒၣ်ဒီး အဝဲသ့ၣ်ဆိကမိၣ်ဝဲဒၣ်လၢစီၤပၤ ဒီးအဝဲသ့ၣ်ဟဲဝဲဒၣ်လၢနီပူၤဖဲန့ၣ်အခါန့ၣ် တဲဝဲဒၣ်စီၤပၤန့ၣ် အဝဲဒၣ်ကိးဖှိၣ်ဝဲဒၣ် ပှၤသ့လံာ်, ပှၤကူၣ်ဘၣ်ကူၣ်သ့, ဒီးပှၤလၢအဖျဲးသ့ၣ်တဖၣ်လၢအိၣ်လၢအခီၣ်ထံးန့ၣ် ကဲသုသးဃုစါန့ၣ် ပှၤကူၣ်ဘၣ်ကူၣ်သ့သ့ၣ်တဖၣ်အံၤ မ့ၢ်ထိၣ်တၢ်ဒွးတၢ်ဘၣ်ကစီဒီ မ့ၢ်စဲဃဲး စီၤပၤတဂၤကအိၣ်ဖျဲၣ်ထီၣ် လၢဘ့းသလ့ဃ့ၣ်န့ၣ်မ့ၢ်ဧါ. ဖဲန့ၣ်ပှၤကူၣ်ဘၣ်ကူၣ်သ့သ့ၣ်တဖၣ် အဝဲသ့ၣ်အိးထီၣ်ဝဲဒၣ်လံာ်စီဆှံ လၢဝံမံကၤ တဲဆိတ့ၢ်ဝဲဒၣ် လၢအနံၣ်လၢအကယၤတဖၣ်အကယၤအံၤန့ၣ် အိၣ်လီၤတံၢ်လီၤ. ပှၤအုၣ်က့ၤခီၣ်က့ၤတၢ်တဂၤကအိၣ်ဖျဲၣ်လၢဘ့းသလ့ဃ့ၣ်အဂ့ၢ်ပူၤလီၤ. တၢ်ဂ့ၢ်တခါအံၤတမ့ၢ်လၢပှၤကူၣ်ဘၣ်ကူၣ်သ့ထံၣ်မးဘၣ် အိၣ်ပာ်လီၤတံၢ်လီၤဆဲးန့ၣ်လီၤ. အဃိန့ၣ်တနံၤအံၤယသးစၢၢ်ဆၢယဲဒၣ် တၢ်လၢဘ့းသလ့ဃ့ၣ်အဂ့ၢ်န့ၣ် တမ့ၢ်ကီ population အါဂီၢ်ဘၣ်. တမ့ၢ်စ့ၢ်ကီးဝ့ၢ်လၢအိၣ်ဝဲဒၣ်အါတက့ၢ်ဒ်သိး အ့းဖ့းစူးတၢ်အိၣ်ဖှိၣ်ဒိၣ်, ဒ်သိးက့ဝ့ၢ်တကူၣ်ဒိၣ်, ပထံၣ်ဘၣ်လၢမ့ၢ်ဝဲဒၣ် လမ်းပန်းဆက်သွယ်ရေး ဘၣ် ဒီးတၢ်လဲၤထီၣ်လဲၤထီန့ၣ်လီၤ. ဘၣ်ဆၣ်ဘ့းသလ့ဃ့ၣ် လၢတမ့ၢ် House of Bread အံၤန့ၣ် အိၣ်ဒၣ်ဝ့ၢ်ဆံးဆံးဖိတဝ့ၢ်, ပမ့ၢ်တဲဝဲဒၣ် ကမ့ၢ်ဒၣ်ဝ့ၢ်တဝ့ၢ်လၢ အန့ၣ် ပှၤလၢတကဲဒိၣ်ကဲထီအါအါအိၣ်အလီၢ်လီၤ. ဘၣ်ဆၣ်ဖဲအံၤန့ၣ် ဖဲဘ့းသလ့ဃ့ၣ်အဝ့ၢ်လၢတၢ်ပာ်ဖျါ ပမ့ၢ်က့ၤဃုကွၢ်အ background န့ၣ် လီၤသးစၢၢ်ဆၢဒိၣ်မး. ဘၣ်မနုၤဃိ ကစၢ်ခရံာ်ဃုထၢဝဲဒၣ် ဘ့းသလ့ဃ့ၣ်လဲၣ်န့ၣ် တနံၤညါအံၤပကကွၢ်ဝဲဒၣ် ဒ်လံာ်စီဆှံတဲဒၣ် အဂ့ၢ်ဖျါလီၤတံၢ်လီၤဆဲးန့ၣ် ပကထံၣ်ဘၣ်လၢလံာ်နီၢ်ရူၤသးအပူၤနၤဧၢ, တၢ်လၢလံာ်နီၢ်ရူၤသးအပူၤန့ၣ် ဘ့းသလ့ဃ့ၣ်အဂ့ၢ်အိၣ်ဖျါဝဲဒၣ် ရှဲရှဲဖိလၢပဝဲသ့ၣ်တဖၣ် ပမၤလိဝဲဒၣ် ဘ့းသလ့ဃ့ၣ်အဂ့ၢ်သ့ဝဲဒၣ်န့ၣ်လီၤ. အဃိန့ၣ် တနံၤညါအံၤန့ၣ် ပကထံၣ်ဘၣ်ဝဲဒၣ် တၢ်လၢဘ့းသလ့ဃ့ၣ်န့ၣ်မ့ၢ်ဒၣ်ပှၤယူဒၤဖိအဝ့ၢ်လီၤ. ဒီးတုၤပစံးပှၤယူဒၤဖိန့ၣ် အဝဲသ့ၣ်ထံၣ်လိာ်သးလၢမ့ၢ်ဒၣ် chosen people, ယွၤအပှၤဃုထၢ, အဝဲသ့ၣ်ထံၣ်လိာ်သးလၢမ့ၢ်ဒၣ် saved people, မ့ၢ်ဒၣ်ပှၤစီဆှံလၢကန့ၢ်သါ ယွၤအဖိအလီၢ်ဒီးတၢ်န့ၢ်သါလီၤ. အဃိတီၢ်ယိာ်လီၤန့ၣ် အဝဲသ့ၣ်တကွဲးတပၢနုာ်ပှၤအဂၤလၢစရီပူၤဘၣ်. လီၤဆီဒၣ်တၢ် တပၢနုာ်ပှၤကလုာ်အဂၤ လၢလံာ်စီဆှံအပူၤနါစိၤ, အအံၤ မ့ၢ်တၢ်တခါ လၢပှၤယူဒၤဖိသ့ၣ်တဖၣ် ပမ့ၢ်ဖးကွၢ်န့ၣ် တအီၣ်သကိးဃုာ်တၢ်ဒီးပှၤဂၤဘၣ်, ပာ်ဝဲလၢပှၤတကဆှီ. ဒ်န့ၣ်အသိး အဝဲသ့ၣ်တဖၣ် လူမျိုးမံတစ့း ဒ်သိးကးဘျါန့ၣ် အဝဲသ့ၣ်တကတိၤဃုာ်တၢ်ဘၣ်. အဃိပှၤတဖုပှၤ မနဲညါန့ၣ်, အခီန့ၣ်ဆိကမိၣ်လီၤသးလၢဟိၣ်မနဲညါ, ဒီးပှၤကညီဒ်ဆိကမိၣ်လီၤသးဟိၣ်လီၤ, နၤနာ်က့နဆိကမိၣ်သးယၤ, ယၤနာ်က့ဆိကမိၣ်လီၤသးဟိၣ်ကီးန့ၣ်, စီၤဝဲနာ်က့လီၤဆီ ပမ့ၢ်ပှၤယူဒၤဖိဒ်သိးသိး လၢအဆိကမိၣ်ဒိၣ်လီၤသးကိးဂၤဒဲးသ့လီၤ. ဘၣ်ဆၣ်ဖဲပကထံၣ်ဘၣ်ဒၣ် နီၢ်နၤမံန့ၣ် အဝဲဒၣ် ပထံၣ်ဘၣ်ဝဲဒၣ် ဟးထီၣ်ဝဲဒၣ်လၢဘ့းသလ့ဃ့ၣ်, ဒီးပမ့ၢ်စံးလဲၤလၢမိၢ်အး, ဒီးမ့ၢ်တဲအဖိအလံၤသ့ၣ်တဖၣ်လၢလဲၤထီၣ်ပှၤဒီးပှၤမိၢ်အးမုၣ်သ့ၣ်တဖၣ်, ဒီးပမ့ၢ်တဲလၢအဖုၣ်န့ၣ် အဝဲဒၣ်ဟဲက့ၤဝဲဒၣ်ဒီးနီၢ်ရူၤသးလၢမ့ၢ်ပှၤမိၢ်အးမုၣ်န့ၣ် ဟဲက့ၤပိာ်အခံလီၤ. ပှၤစံးအကလုာ်ကလုာ်လီၤ. ပှၤတဲအီၤမျိုးမျိုးလီၤ. လၢတၢ်မနုၤလဲၣ်, အဝဲထီၣ်ပှၤ အဝဲဖိထီၣ်ပှၤဒီးပှၤတခီဘီမုၢ်ဖိ, ဘၣ်တၢ်ဒုၣ်ဒွးအကလုာ်ကလုာ်လီၤ. ဘၣ်ဆၣ်လီၤကမၢကမၣ်တခါ ပှၤဒီမါဝၤခံဂၤအံၤ အမံၤပှၢ်န့ၣ် ပမ့ၢ်ကွၢ်အိၣ်စဲဘူးဒီးအဒဲးမုၣ်လီၤ. ဒီးအဒဲးမုၣ်န့ၣ် အိၣ်စဲဘူးဒၣ်ဒီးအမံၤပှၢ်န့ၣ် တနံၤအံၤပကထံၣ်ဘၣ် အိ ဘ့းသလ့ဃ့ၣ်မ့မ့ၢ်ဝ့ၢ်ဆံးဆံးဘၣ်ဆၣ် ပှၤအိၣ်လၢဝ့ၢ်ပူၤသ့ၣ်တဖၣ် အတၢ်အဲၣ်တဆံးဘၣ်ဟ့ၣ် တဘျီဘျီဝဲပအိၣ်လၢဝ့ၢ်ဖးဒိၣ်ပူၤဘၣ်ဆၣ် ပသးန့ၣ်အိၣ်ပံတနံၤဖိ, နီၢ်မတၤမၤဟဲနုာ်တသရိာ် အဃိန့ၣ် တနံၤညါအံၤ ပှၤဘ့းသလ့ဃ့ၣ်ဖိသ့ၣ်တဖၣ် အသးဖးလဲၢ်ကံ, အသးဖးလဲၢ်ကံ ပထံၣ်ဘၣ်ဝဲဒၣ်ဖဲလီၤ. ပှၤတြီ န့ဆၢၣ်အယၤန့ၣ် အဝဲသ့ၣ် ထီၣ်ပှၤဒီးတခီဘီမုၢ်န့ၣ် ဘၣ်တၢ်ကိးလၢၡၤမရံလီၤ. ကးဘျါလီၤ. ဘၣ်ဆၣ်ဖဲပထံၣ်နီၢ်နၤမံ အဝဲဒၣ်အတၢ်ပာ်သူၣ်ပာ်သး အိၣ်ဒီးအဒဲးမုၣ်ဒ်သိးသိးလီၤ. လီၤကမၢကမၣ်န့ၣ်တခါန့ၣ်မ့ၢ်ဒၣ်စီၤဘိအးလီၤ. စီၤဘိအးန့ၣ်မ့ၢ်ဒၣ်ပှၤကဲဒိၣ်ဖးဒိၣ်တဂၤ, ဒီးအိၣ်ဒီးစံာ်ပျီအါမး, ဒီးလီၤကမၢကမၣ်တခါဖဲနီၢ်ရူၤသးလဲၤထၢဒၣ်ဘုစဲး, မ့ၢ်ပှၤတခီဘီမုၢ်လီၤ, မ့ၢ်မုၣ်ကမဲအါလီၤ. ဝံၤလၢတဲအဝဲ အတၢ်ဖံးတၢ်မၤအလီၢ်မး. ဘၣ်ဆၣ်ဖဲနီၢ်ရူၤသးအဆၢဖးဒိၣ် 2 အဆၢဖိ 3, အဆၢဖိ 8 ဒီး 9 န့ၣ် ပကထံၣ်ဘၣ်ဒၣ် အဝဲဒၣ်တဲဝဲဒၣ် အခ့အပှၤသ့ၣ်တဖၣ်အံၤန့ၣ် တဲဝဲဒၣ်ဒ်လဲၣ်, မ်နမဲာ်အိၣ်လၢစံာ်ဝဲ ကူးဘူးအလီၢ်န့ၣ် ဒီးလဲၤပိာ်အခံတက့ၢ်. ယမၤလိာ်လံပှၤဖိသၣ်ခွါတဖၣ် ဒ်သိးအသုတထိးနၤတဂ့ၤန့ၣ်တမ့ၢ်ဘၣ်. ဒီးတုၤတၢ်သူနသးထံဒီးလဲၤလီၤဆူသပၢၤတဖၣ်အအိၣ်, ဒီးအီတၢ်လၢဖိသၣ်ခွါတဖၣ်ဒၢးတ့ၢ်န့ၣ်တက့ၢ်. တမ့ၢ်ကီပှၤကလုာ်ကီဘၣ်, တမ့ၢ်ကီပှၤမုၣ်ကနီၤဖိ, ဘၣ်ဆၣ်စီၤဘိအး အဝဲဒၣ်မ့ၢ်ပှၤတဂၤ လၢအိၣ်ဒီးအသူၣ်လဲၣ်သးလဲၣ်, လၢမ့ၢ်ပှၤတဂၤလၢအအဲၣ်ဝဲဒၣ်ပှၤခဲလၢာ်ခဲဆ့, ဖဲပထံၣ်ဘၣ်ဒၣ်လီၤကမၢကမၣ်, ဖဲအဝဲဒၣ် ကပှ့ၤက့ၤဝဲဒၣ်နီၢ်ရူၤသးလီန့ၣ်, တၢ်လၢပထးမၤန့ၣ်ဒီးတၢ်မၤလိဖဲန့ၣ်တခါတၢ်မနုၤလဲၣ်, အဝဲဒၣ်တဟံးစိတၢ်ခွဲးတၢ်ယာ်ဘၣ်, တဟံးစိတၢ်ခွဲးတၢ်ယာ်ဘၣ်. မ့ၢ်တခီပှၤလၢကြၢးန့ၢ်သါတၢ် ဂ့ၤန့ၢ်ဒံးအီၤအိၣ်ဝဲဒၣ်အဃိန့ၣ်, မၤဝဲဒၣ်ဒ်သိးတၢ်သိၣ်တၢ်ဘျၢအသိး, ဒီးအဝဲဒၣ် မၢဝဲဒၣ် ခိၣ်နၢ်သ့ၣ်တဖၣ်အိၣ်လၢဝ့ၢ်ပဲတြီဖီခိၣ်ဒီး စံၣ်ညီၣ်တၢ်အမ့ၢ်တီတၢၢ် ပှၤလၢအကြၢးဒိးန့ၢ်တဂၤတဲ ယမၤတသ့ဘၣ်, ယအိၣ်ဒီးယဒူၣ်ဖိထၢဖိမး, ဖဲန့ၣ်အဝဲဒၣ် ဟံးန့ၢ်က့ၤဝဲဒၣ်တၢ်ခွဲးတၢ်ယာ်တခါအံၤန့ၣ်လီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် ဘၣ်မနုၤအဃိကစၢ်ခရံာ်ဃုထၢဝဲဒၣ် ဝ့ၢ်ဘ့းသလ့ဃံၤလဲၣ်န့ၣ်မး ယနၢ်ပၢၢ်က့ၤလီၤတံၢ်လီၤဆဲးအီၤ, တၢ်လၢဘ့းသလ့ဃံၤအပူၤ ပှၤသ့ၣ်တဖၣ်အံၤ အဝဲသ့ၣ်အိၣ်ဒီးတၢ်အဲၣ်တၢ်ကွံ, အိၣ်ဒီးတၢ်ညိကွံာ်ဝဲဒၣ်လုၢ်လၢ်ထူသနူသ့ၣ်တဖၣ်, ဒီးမ့ၢ်ပှၤလၢအအိးထီၣ်ဝဲဒၣ်အသးအဃိန့ၣ် ကစၢ်ခရံာ်တဃုထၢဒၣ်ဝ့ၢ်ဖးဒိၣ်ဖးသံဘၣ်. မ့မ့ၢ်ဃုထၢဒၣ်ပှၤလၢအအိးထီၣ်အသးဖးလဲၢ်သ့ၣ်တဖၣ် လၢမ့ၢ်ဝ့ၢ်ဘ့းသလ့ဃံၤဆံးဆံးဖိအံၤလၢပှၤသးဖးလဲၢ်သ့ၣ်တဖၣ်အိၣ်လၢအပူၤလီၤ. အဃိန့ၣ် တနံၤညါအံၤ ပဝဲလၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် တုၤပတဲကစၢ်ခရံာ်အိၣ်ဖျဲၣ်လံန့ၣ် တနံၤညါအံၤ မ့ၢ်တၢ်မၤအါအဆၢကတီၢ်, မ့ၢ်ဝဲဒၣ်တၢ်ကီတၢ်ခဲအဆၢကတီၢ်ပတဲသ့လီၤ. ဘၣ်ဆၣ်တၢ်အဒိဖိလၢယဖးဘၣ်ဝဲဒၣ်တၢ်ဂ့ၢ်ဖိသီတခါလၢတဲလဲၣ်, ပှၤထူးပှၤတီၤလၢ ဟီထီၣ်ကွံာ်တၢ်သးခု, ပှၤထူးပှၤတီၤမုၣ်လၢဟီထီၣ်ကွံာ်တၢ်သးခု, တနံၤပှၤထူးတီၤမုၣ်ဖးဒိၣ်တဂၤန့ၣ် အဝဲဒၣ် မၤဝဲဒၣ် Christmas တၢ်ကွဲမုာ်တၢ်အီၣ်ဖးဒိၣ်လၢ အိၣ်ထဲပှၤတူၢ်ဒိၣ်ကီၢ်ဒိၣ် အိၣ်ဒၣ်ထဲပှၤကူၣ်ဘၣ်ကူၣ်သ့ အိၣ်ဒၣ်ထဲပှၤမံၤသၣ်ဖျါ အိၣ်ဒီးလီၢ်လၤသ့ၣ်တဖၣ် အဝဲဒၣ်ကတဲာ်ကတီၤဒၣ် decorate ဒၣ်ဟံၣ်အိၣ်အိၣ်ကပီၤကျံးကျံး, ဒီးအဝဲဒၣ်သးမံဝဲဒၣ်လၢအဟံၣ် decoration စိၤ, ကသးမံဝဲဒၣ်လၢအဟံၣ်န့ၣ် အိၣ်ဒီးတၢ်အီၣ်တၢ်အီလၢလၢပှဲၤပှဲၤလီၤ. ဘၣ်ဆၣ်ဖဲအဝဲလဲၤကွၢ်လီၤဝဲဒၣ်လၢတၢ်ချၢခါန့ၣ် တဲဝဲဒၣ်ပိာ်မုၣ်တဂၤ ဖျါလၢအဂံၢ်အဘါတအိၣ်, အဝဲဒၣ်လိလီၤဝဲဒၣ်အဒါလၣ်ဖိန့ၣ် လဲၤလိလီၤဘၣ်လၢအဝဲဒၣ်အဆၣ်စံယိအဖီခိၣ်ဖိန့ၣ် တၢ်တခါအံၤကဲထီၣ် တၢ်အသူးအသ့ၣ်ဟါမၢ်, ကဲထီၣ်ဝဲဒၣ်တၢ်မနုၤလဲၣ်, အန့ၣ် ဖျါဘၣ်အီၤလၢအဝဲဒၣ် ကဲထီၣ်တၢ်လၤကပီၤတအိၣ်ဘၣ်လၢအဝဲဒၣ်အဂီၢ်, အဃိအဝဲလဲၤဝဲဒၣ် ဒီးပှၤတဂၤအံၤန့ၣ် အဂံၢ်အဘါတအိၣ်, ဘၣ်ဆၣ်ဖဲအဝဲလဲၤဒူဝဲဒၣ် တနံၤညါအံၤ ထုးထီၣ်ကွံာ်နဒါလၣ်သ့ၣ်တဖၣ်အံၤ တဘျီဃီ အဂ့ၢ်ဒ်လဲၣ်, ပှၤထူးပှၤတီၤ, ပှၤလီၤဒိၣ်လၤထီသ့ၣ်တဖၣ်အံၤ ကဟဲဝဲဒၣ်လၢယတၢ်ကွဲမုာ်လၢခရံာ်အိၣ်ဖျဲၣ်အဆၢကတီၢ်န့ၣ်လီၤ. အဃိန့ၣ် ထုးထီၣ်ကွံာ်လၢန့ၣ်တဂၤ ပျံၤတၢ်ဖုးတၢ်ဘျီလၢတၢ်ကနီၤကစူၣ်န့ၣ် စိာ်ထီၣ်ဝဲဒၣ်ဒါလၣ်သ့ၣ်တဖၣ်, စိာ်ထီၣ်ဝဲဒၣ်တၢ်ကံးညာ်ဖိသ့ၣ်တဖၣ်ဒီးဟးထီၣ်န့ၣ်လီၤ. တၢ်ဆၢကတီၢ်ဘၣ်လီၤ. ကွၢ်ဝဲဒၣ်အဟံၣ်ဒ် perfect လံ Christmas decoration တၢ်အီၣ်တၢ်အီတၢ်ခဲလၢာ်ဃံလၤ သးမံဝဲဒၣ်ဒိၣ်မး. ဘၣ်ဆၣ်ပှၤသ့ၣ်တဖၣ်ဟဲတတုၤနီတဂၤ, တၢ်ဆၢကတီၢ်ဘၣ်ဟဲတတုၤ, ခီခီခီတမ့ၢ်ဘၣ်, ဘၣ်မနုၤဃိပှၤတဖုဟဲတတုၤလဲၣ်, ဘၣ်မနုၤဃိပှၤတဖုဟဲတုၤ phone မ့ၢ်အိၣ်ဒုးကဆဲးကွၢ်ဝဲနာ်က့ ဖဲန့ၣ်အခါ phone တအိၣ်ဆူၣ်ထီၣ်, ခီခီခီဝဲဒၣ်ဘျီန့ၣ် ကအိၣ်တနၣ်ရံၣ်ဘျဲၣ်ဘျဲၣ်မးအတၢ်ဟဲတုၤဘျီ ဝံသးစူၤပှၤလီၤ. ဖဲလၢပဟဲလၢကျဲအခါန့ၣ် ပထံၣ်ဝဲဒၣ် ပှၤမိၢ်ဒၢတဂၤ အဂံၢ်ဘါစၢ်ဒိၣ်မး, ဒီးအဝဲဒၣ်န့ၣ် လၢတၢ်သူၣ်အံၣ်သးဆံးအပူၤလီၤ. အဝဲဒၣ်ဆံးစၢ်လၢကျဲကပၤ ဒီးပဝဲသ့ၣ်တဖၣ် ပဟဲဒီးပထံၣ်ဘၣ်အီၤ ဘၣ်လူၤဝဲဒၣ်အသးတခီ, လၢန့ၣ်အဝၤနာ်က့ ဟဲက့ၤတတုၤဒံးတခီဘျီန့ၣ် ပဝဲသ့ၣ်တဖၣ် ပခိးပသုကွၢ်တၢ်ယ့ ပမၤစၢၤအီၤအယ့, ဒီးပဝဲသ့ၣ်တဖၣ် ပိာ်မုၣ်တဂၤအံၤ အဝဲဒၣ်ဆံးစၢ်အဖိ ဝံၤဒီးသးသမူဟးထီၣ်ဒၣ်လၢပစုအလိၤအဃိန့ၣ် ပဘၣ်ကျဲၤက့ၤတၢ်ခဲလၢာ်ခဲလၢာ်တုၤ အဝၤဟဲက့ၤန့ၣ်လီၤ. ပကွၢ်ပိာ်မုၣ်သးစၢ်တဂၤအံၤ ပသးကညီၤဒိၣ်မးလီၤ. အဃိန့ၣ် ပဟဲလၢနဟံၣ်ပစၢၤခံန့ၣ်လီၤ. ဝံသးစူၤပှၤတက့ၢ်. ပ ဖဲန့ၣ်ပိာ်မုၣ်အံၤန့ၣ် အဝဲဒၣ်အသးဘၣ်ဒိ, အတံၤသကိးသ့ၣ်တဖၣ်ဒုးအီၣ်ဒၣ်လၢတၢ်သူၣ်ဖှံသးညီလီၤ. ဘၣ်ဆၣ်အဝဲဒၣ်အမဲာ်ချံပူၤန့ၣ် ပိာ်မုၣ်တဂၤလၢအဝဲနီၢ်ဟးထီၣ်ဝဲဒၣ်, ဒီးအသးသမူဟးထီၣ်ကွံာ်လၢကျဲကပၤ တဂၤအံၤ အက့ၢ်ဂီၤသ့ၣ်တဖၣ် တဟးထီၣ်ကွံာ်လၢအမဲာ်ချံပူၤဘၣ်န့ၣ်လီၤ. အဃိပဝဲသ့ၣ်တဖၣ်တဘျီဘျီပကတီၢ်ထီၣ်ထဲတၢ်ချၢလီၤ. မ့ၢ်တုၤခရံာ်အိၣ်ဖျဲၣ်န့ၣ် ပကတီၢ်ထီၣ်ထဲ Christmas အ tree လီၤ. ပကတီၢ်တၢ်လီၤထဲတၢ်ဟ့ၣ်လီၤ. ပကတီၢ်တၢ်လီၤထဲတၢ်အီၣ်တၢ်အီလီၤ. ဘၣ်ဆၣ်တနံၤညါအံၤ ကစၢ်ခရံာ်တဃုထၢဒၣ်တၢ်ဖျါလၢခိဘၣ်, ဃုထၢဒၣ်ဝ့ၢ်ဘ့းသလ့ဃ့ၣ်လၢပှၤကတီၤပှၤသးဖးလဲၢ်သ့ၣ်တဖၣ်အဃိန့ၣ်ကွၢ်, ကစၢ်ခရံာ်ဃုဆွေဃုမျိုးတဘျီဃီလီၤ. ပမ့ၢ်ကွၢ်ဖဲလံာ်နီၣ်ရူၤသးအဆၢဖးဒိၣ် 4 အပူၤန့ၣ် ပကထံၣ်ဘၣ်ဒၣ် အဝဲသ့ၣ်တဖၣ်အိၣ်ဖျဲၣ်ထီၣ်ဝဲဒၣ်အဖိ, စီၤဘိအၤဒီးနီၢ်ရူၤသး, အိၣ်ဖျဲၣ်ထီၣ်ဝဲဒၣ်အဖိလၢအမ့ၢ်စီၤအိဘ့း, မ့ၢ်ဝဲဒၣ်စီၤယံၤၡဲအပၢ်, ဒီးမ့ၢ်ဝဲဒၣ်ကစၢ်ခရံာ်အဖုလီၤ. လိၤလီၤ. ကဲဝဲဒၣ်, ပှၤပာ်ပှၤသးဒ်န့ၣ် ကစၢ်ခရံာ်ကဲဝဲဒၣ် ဃုထၢဝဲဒၣ်လၢအမျိုးတဘျီဃီလီၤ. အဃိကစၢ်ခရံာ်ဟဲလီၤဝဲဒၣ်လၢစီၤယံၤၡဲအဒူၣ်ဖိထၢဖိ မ့ၢ်ကွၢ်အဖုဖးဒိၣ်န့ၣ်မ့ၢ်ဒၣ် စီၤအိဘ့းလၢပှၤယူဒၤဖိတတြီလၢစရီလၢအမ့ၢ်ဒၣ်တၢ်မနုၤလဲၣ်, တမ့ၢ်ပှၤယူဒၤဖိဘၣ်, တမ့ၢ်ဝဲဒၣ်ပှၤစီဆှံသ့ၣ်ဘၣ်, တမ့ၢ်ဝဲဒၣ်ယွၤပှၤဃုထၢဘၣ်, ဘၣ်ဆၣ်တနံၤအံၤကစၢ်ယွၤဃုထၢ ဘ့းသလ့ဃ့ၣ်, မ့ၢ်ဒၣ်လၢတနံၤအံၤပှၤအိၣ်လၢဘ့းသလ့ဃ့ၣ် ဝ့ၢ်ဆံးဆံးဖိသ့ၣ်တဖၣ်လၢပာ်အသးဖးလဲၢ်ဒီး တၢ်ဒုးဆၢသ့ၣ်တဖၣ်တအိၣ်ဘၣ်အဃိန့ၣ်လီၤ. တၢ်ဂ့ၢ်ခံထံၣ်တထံၣ် လၢပသးအိၣ် ဒုးသ့ၣ်နီၣ်ထီၣ်လိာ်သကိးပသးန့ၣ် ဘၣ်မနုၤအဃိခရံာ်အိၣ်ဖျဲၣ်လၢတဲကူပူၤလဲၣ်. တၢ်ဂ့ၢ်တခါအံၤ ပနၢ်ဟူလီၤမၤမၤန့ၣ် ဘၣ်ဆၣ်ယနာ်ဒ်သိးယၤလီၤ, တနီၤနီၤတမ့ၢ်ကဆိကမိၣ်နီတဘျီဘၣ်. အဃိန့ၣ် ပမ့ၢ်ကွၢ်ဖဲလံာ်လူၤကၣ်အဆၢဖးဒိၣ် 2 အဆၢဖိ 7, လူၤကၣ်အဆၢဖးဒိၣ် 2 အဆၢဖိ 7 န့ၣ် တဲဝဲဒၣ်ဒ်လဲၣ်, ဒီးစံးစၢ်န့ၣ်အဖိ ဝဲၤကိပိာ်ခွါ, ဒီးဘိၣ်ဘံဃာ်အီၤလၢတၢ်ကံးညာ်, ဒီးပုၢ်မံလီၤအီၤလၢဂီၤဖံးအီၣ်တၢ်အလီၢ်လီၤ. အဂ့ၢ်ဒ်အံၤ, အလီၢ်တအိၣ်ဘၣ်လၢအဝဲသ့ၣ်အဂီၢ်လၢဘျီၣ်ပူၤဘၣ်. အဃိန့ၣ် မၤကဲပသးဝဲဒၣ် no room, ဒၢးတအိၣ်နီတဒၢးဘၣ်. အဂ့ၢ်ဒ်လဲၣ်, ပထံၣ်ဘၣ်ဝဲဒၣ်လၢ ဘိၣ်မံလီၤအသး လၢကျီၢ်အီၣ်ဆၣ်လီၤတဲကူပူၤလီၤ. အဃိန့ၣ် တနံၤညါအံၤ ကစၢ်ခရံာ်တဂၤဒီး မ့ၢ်တဲဝဲဒၣ်ကစၢ်ယွၤ, ကစၢ်ဧၢ, မၤလၢသကောင်စာရင်းလိာ်, ကတဲဝဲကသ့မီၢ်နီၤ, နၤနၤယၤယၤ, နၤနၤယၤယၤ နဃုထၢသ့မီၢ်, မၤအီၤလၢသကောင်စာရင်းလိာ်ဒီး ဒ်ဆံးကတံာ်ကတူၢ်တလဲအိၣ်ဖျဲၣ်ဘၣ်, မ့ၢ်တဲဝဲသ့မီၢ်. ဘၣ်ဆၣ်တနံၤညါအံၤ ဒီးမ့ၢ်တဲဝဲဒၣ်မၤကီလၢဟံၣ်ဖိတီၢ်ယိာ်တၢ်ယိာ်ဖိသ့ နတၢ်ခါဖဲအိၣ်ဖျဲၣ်ပသ့ ကဲကစၢ်ယွၤဒီဂၤဘၣ်လဲၤအိၣ်ဖျဲၣ်လၢနီၢ်တဲကူ နတၢ်ခါ တၢ်ခါအံၤပစိအံၤ အစ့တပံၤဘၣ်, မ့ၢ်တဲဝဲသ့. ဘၣ်ဆၣ်ကစၢ်ယွၤဒုးနၢ်ပၢၢ်ယၤလိၤလိၤတခါ, ဘၣ်မနုၤဃိအိၣ်ဖျဲၣ်လၢတဲကူပူၤလဲၣ်န့ၣ်, တၢ်လၢကစၢ်ခရံာ် လၢမ့ၢ်ကစၢ်ယွၤန့ၣ် အဝဲဒၣ်မ့ၢ်ပှၤလၢအဒိကနၣ်ဝဲဒၣ် အပၢ်အကလုၢ်လီၤတံၢ်လီၤဆဲးလီၤ. တဲကူဧါ, မ့ၢ်တဲကူဒ်န့ၣ်စ့ၢ်. အဃိန့ၣ် နမ့ၢ်ကွၢ်ဝဲဒၣ် ယိၤဟၣ်အဆၢဖးဒိၣ် 4 အဆၢဖိ 34, ယိၤဟၣ်အဆၢဖးဒိၣ် 4 အဆၢဖိ 34 န့ၣ် လံာ်စီဆှံ သိၣ်လိပဝဲသ့ၣ်တဖၣ်ဒ်လဲၣ်န့ၣ် ဖဲပမ့ၢ်ကွၢ်ဝဲဒၣ် ယ့ၣ်ၡူးစံးဘၣ်အီၤ, ယတၢ်အီၣ်မ့ၢ်လၢယကမၤတၢ်ဖဲပှၤလၢအမၢလီၤယၤတဂၤအသး, ဒီးမၤအတၢ်မၤတုၤအဝံၤန့ၣ်လီၤ. အဃိန့ၣ် တနံၤညါအံၤ ပနၢ်ကပၢၤကိးဂၤန့ၣ်လီၤ. ဘၣ်မနုၤအဃိတဲကူလဲၣ်. ဆိုတော့ တနံၤအံၤ အဖုၣ်ကတၢၢ် လၢမတၤမး တအဲၣ်ဒိးလဲၤအိၣ်ဖျဲၣ်အလီၢ်လီၤ. အဃိန့ၣ် တနံၤညါအံၤ ပမ့ၢ်တဲဒ်ဒီး သ့ၣ်နီၣ်ထီၣ်က့ၤ ပုၢ်ဒ့မုၣ်သရၣ်မုၣ်ဒံဒံ, အဝဲဒၣ်အုၣ်သးတသးပ့ၤနီၣ်နီၤ, လၢတၢ်တၢ်နံၣ်စါအံၤတသးပ့ၤနီၣ်, တဲသးအိၣ်ဖျဲၣ်သးဆံးစၢ်န့ၣ် မတၤမးတအိၣ်, ပှၤလဲၤကိးသရၣ်မုၣ်ဒီးဟဲက့ၤတတုၤ, နဟဲဖဲဆါတချုးနအိၣ်ဖျဲၣ်လီၤ, ပှၤလၢအအိၣ်လၢနကပၤတၢ်တနၢ်ပၢၢ်တၢ်ဂ့ၤဂ့ၤဘျီ, သးတဲဒီးဖၠးထီၣ်တဲာ်ဒ့မး, ဖၠးပသ့ဖးထီလီၤ, တဟဲဒီးနဖၠးထဲန့ၣ်ကန့ၢ် ဖၠးဖုၣ်လီၤတစဲး, သးပၢဆါတခီ သးအိၣ်ဖျဲၣ်တခီ သးဘၣ်ကဲဒီးသရၣ်မုၣ်တခီခီဒီး ယဆိကမိၣ်, မ့ၢ်နီၢ်မၤရံမ့ၢ်မတၤဖၠးန့ၣ် အဒ်လဲၣ် ယၤဆိကမိၣ်ကွၢ်, ဆိုတော့ နဆိကမိၣ်ကွၢ်ကိးအမျိုးမျိုးလီၤ. ဘၣ်ဆၣ်တနံၤညါအံၤန့ၣ် ပဝဲသ့ၣ်တဖၣ် တၢ်လၢ တၢ်ဟဲလၢကစၢ်ယွၤ လၢအမ့ၢ်ယွၤအကလုၢ်န့ၣ် ခရံာ် ဒ်အမ့ၢ်ဖိကစၢ်တဂၤအသိးန့ၣ် အဝဲဒၣ် ဒိကနၣ်ဝဲခဲလၢာ်ခဲဆ့လီၤ. ဝဲမ့ၢ်မ့ၢ်ထဲန့ၣ် ယကတဲ ကစၢ်ဧၢ, မၢပှၤအဂၤ, ယဲယၤဒုးမၤကိးနံၤအီၤလၢဟံၣ်ဖိတၢ်ဖိ, မ့မ့ၢ်နၤနၤယၤပတဲလီၤ. အဃိန့ၣ် ကစၢ်ခရံာ် အဝဲဒၣ်စံၣ်တဲၤတဲလီၤတၢ်တဘျီဂ့ၤတဘျီဂ့ၤတဲဒၣ်, ယမၤနၢၤဟီၣ်ခိၣ်လံ, ဒီးယက့ၤစ့စါဒီး, စးထီၣ်ဖဲကစၢ်ခရံာ်အိၣ်ဖျဲၣ် နွံတဲကူ, တုၤလၢအသံလၢထူၣ်သ့ၣ်ဖျၢၣ်တုၤဆူညါ လိၤထံၣ်တထံၣ်မၤန့ၢ်ဆူၣ်နီတခါ, မၤန့ၢ်တၢ်မနုၤလဲၣ် တၢ်မၤနၢၤတၢ်မနုၤလဲၣ် ယတထံၣ်အီၤနီတခါ မ့ၢ်သုထံၣ်တခါခါ, တၢ်မၤနၢၤလၢပလဲၤထိၣ်အီၤလၢပမဲာ်တအိၣ်ဖျါနီတခါ အဃိန့ၣ် ကစၢ်ခရံာ်အတၢ်မၤနၢၤတခါမ့ၢ်တၢ်မနုၤလဲၣ်. အဃိတၢ်လၢအဝဲဒၣ်အတၢ်မၤနၢၤခဲအံၤ အဝဲတမုၢ်လၢ်ဝဲဒၣ် တၢ်လၢပှၤကညီဆိကမိၣ်ဒီးပှၤကညီဟ့ၣ်အီၤနီတခါ, တၢ်လၢအဝဲမုၢ်လၢ်န့ၣ်မ့ၢ်ဒၣ် ယွၤအတၢ်ကတိၤလၢအမၢအီၤန့ၣ် အဝဲဒိကနၣ်ဝဲဒၣ်, ဒီးတၢ်လၤကပီၤလၢကစၢ်ယွၤဟ့ၣ်အီၤန့ၣ် အဝဲဒၣ်ဒိးန့ၢ်ဝဲအဃိဒီး ပထံၣ်ဘၣ်ဝဲဒၣ်လၢ အဝဲအတၢ်မၤနၢၤအံၤမ့ၢ်ဒၣ် တၢ်ဒိကနၣ်ကစၢ်အကလုၢ်ကထါ မျးကယၤပှဲၤပှဲၤန့ၣ်လီၤ. အဃိသရၣ်ဖးဒိၣ်တဂၤစံၣ်တဲၤတဲလီၤတၢ် ဘါထုကဖၣ်ပာ်စီဆှံသး ဘါထုကဖၣ်ပာ်စီဆှံသး အဝဲ purpose အီၤန့ၣ်မ့ၢ်ဝဲဒၣ် မုၢ်တနံၤလၢယတၢ်စံၣ်တဲၤတဲလီၤအဃိန့ၣ် ပှၤကဆီတလဲ ဒီးပှၤအါဂၤကဟဲက့ၤဆူခရံာ်အိၣ်လီၤ. ဘၣ်ဆၣ်မၤဝဲဒၣ် တဘျုးနံၣ်စံၣ်တဲၤတဲလီၤတၢ် တၢ်ဆီတလဲတမၤကီသး မတၤမးလဲၣ် တဆီတလဲ ဖဲမ့ၢ်အဝဲဒၣ်အသးဘၣ်ဒိ တဲကစၢ်ယွၤဧၢ မ့ၢ်မး နမၢယမၤနတၢ်မၤလၢတၢ်စံၣ်တဲၤတဲလီၤ တနၤန့ၣ်အဝဲဒၣ် ကစၢ်ယွၤကတိၤတၢ်ဒီး ဖိခွါဧၢ, တၢ်လၢတၢ်စံၣ်တဲၤတဲလီၤလၢနဘၣ်တဲန့ၣ် မၤအီၤအဂ့ၤကတၢၢ် တၢ်မူထီၣ်ဒီးတၢ်စိတၢ်ကမီၤန့ၣ် အိၣ်လၢယစုပူၤ. အဃိန့ၣ် တနံၤအံၤဝဲဝဲန့ၣ် ပစံၣ်တဲၤတဲလီၤဒီး ပသးလီလီၤတၢ်စိတၢ်ကမီၤလီၤ. မ့ၢ်တဲဒ်သိးပသးလီဒ်သိးပှၤခဲအံၤမၤဝဲဒၣ် မ့ၢ်တၢ်အနီၢ်ကီၢ်တနီၢ်ကီၢ်ထဲလဲၣ်ပထံၣ်ဘၣ် တၢ်လီၤလးသ့ၣ်တဖၣ်မၤသးလီၤ. အဃိန့ၣ် တနံၤအံၤကစၢ်ခရံာ်တၢ်အိၣ်မးန့ၣ် တၢ်မနုၤမး လၢဟီၣ်ခိၣ်လၤကပီၤတအိၣ်ဖျါနီတခါ လၢအဝဲတဲသးမၤနၢၤတၢ် ဘၣ်ဆၣ်လၢခံကတၢၢ်ပထံၣ်ဘၣ်ဝဲဒၣ် အဝဲဒၣ်မ့ၢ်စၢဃဲ တၢ်ဟ့ၣ်လီၤယၤလၢတၢ်စိတၢ်ကမီၤခဲလၢာ်လံန့ၣ် အဝဲဒၣ်တဲဝဲဒၣ်, ဒီးမ့ၢ်ကစၢ်တဂၤလၢ အဝဲဒၣ်မၤနၢၤတၢ်စၢဃဲလီၤ. အဃိန့ၣ် သရၣ်တဂၤအံၤစ့ၢ်ကီးတဲဝဲဒၣ်ဒ်လဲၣ် ယသ့ၣ်ညါလံ, တၢ်လၢတၢ်မၤနၢၤန့ၣ် မ့တမ့ၢ်တၢ်လၢယဆၢန့ၢ်န့ၣ် မ့ၢ်ဒၣ်တၢ်လၢကစၢ်ယွၤကဘၣ်ဟ့ၣ်ယၤန့ၣ်လီၤ. အဃိတနံၤအံၤပဝဲသ့ၣ်တဖၣ် ဒ်ခရံာ်ဖိအသိး ကစၢ်ခရံာ်လဲၤတၢ်လၢတၢ်သးစူၤ တၢ်သးတီဒီးအပာ်တုၤလၢ ယွၤအကလုၢ်ကထါလၢထီၣ်ပှဲၤထီၣ်အသိးန့ၣ်, တနံၤအံၤပဝဲသ့ၣ်တဖၣ်စ့ၢ်ကီး မ်ပကမ့ၢ်ပှၤသ့ၣ်တဖၣ်လၢအလီၤဂာ်လၢ ခရံာ်လၢအိၣ်ဖျဲၣ်လၢတဲကူ တၢ်လၤကပီၤဒ်တဖျါဘၣ်, ဘၣ်ဆၣ်တၢ်လၤကပီၤနီၢ်နီၢ်လၢအဝဲပာ်ဖျါဝဲဒၣ်န့ၣ်မ့ၢ်ဒၣ် ယွၤအတၢ်မၤနၢၤလၢအဟ့ၣ်လီၤအီၤ ခီဖျိလၢအဝဲဒၣ် သးတီဝဲဒၣ်ဒီးကစၢ်ကလုၢ်ကထါတုၤတၢ်လၢတၢ်ပှဲၤအပူၤန့ၣ်လီၤ. တၢ်ဂ့ၢ်သၢခါတခါ ဒီးကတၢၢ်တခါလီၤ. တၢ်လၢခရံာ်အိၣ်ဖျဲၣ်ဒီးပှၤကွၢ်သိန့ၣ် နလီၤဖးတန့ၢ်ဘၣ်. အဃိန့ၣ် ပမ့ၢ်ဟ့ၣ်တၢ်ဒိတဲာ်အဘျီသ့နီၢ်ဒီမါဝၤန့ၣ် ဒ်သိးလၢခရံာ်အိၣ်ဖျဲၣ်ဒီးပှၤကွၢ်သိလီၤ. အိၣ်လီၤဖးတသ့ဘၣ်. အိၣ်လီၤဖးတသ့နီတစဲးဘၣ် တၢ်လၢခရံာ်အိၣ်ဖျဲၣ်ဒီးပှၤကွၢ်သိ, ဒီးဝံဧိၤမီၣ်ဧိၤတဖျါနီတဂၤလၢပှၤကွၢ်သိဆၢကတီၢ်ဘၣ်. ကစၢ်ခရံာ်အိၣ်ဖျဲၣ်ဆၢ ယဃုက့ၤ ပှၤလုၢ်တၢ်ဒိၣ်ဒီးယတထံၣ်, ပှၤဝံဧိၤမီၣ်ဧိၤဒီးယတထံၣ်လၢၤ, နကွၢ်စ့ၢ်ခရံာ်အိၣ်ဖျဲၣ် အိၣ်ဒၣ်ပှၤကွၢ်သိတဖုလၢအစူၢ်က့ၤတၢ်သးခုကစီၣ်န့ၣ်လီၤ. အဃိန့ၣ် တနံၤညါအံၤ ပမ့ၢ်ကွၢ်က့ၤကဒီး တၢ်အိၣ်သးဆၢကတီၢ်ဖဲန့ၣ်န့ၣ် တဲဝဲဒၣ် type အိၣ်ဝဲဒၣ်သၢကလုာ် လူၤန့ၣ် ပှၤအိၣ်လၢဟီၣ်ခိၣ်ချၢလၢဝ့ၢ်ဘ့းသလ့ဃ့ၣ်, ဒီးဖဲန့ၣ် ကီၢ်ယူဒၤ ဝ့ၢ်ယရူၤၡလ့ၣ် ဖဲန့ၣ် ပှၤအိၣ်ဝဲဒၣ် type သၢကလုာ်. တၢတကလုာ်န့ၣ် ပထံၣ်ဘၣ်လၢကိးဒၣ်လၢ Baladin, တမ့ၢ် ဘ့လါဒ့ၣ် ဘၣ်, မ့ၢ်ဒၣ်ကိးဒၣ်လၢ Baladin အခီပညီန့ၣ် လူကုန်ထန်, အဝဲသ့ၣ်တဖၣ်ကူၣ်လဲၤမၤကၤတၢ်, အဝဲသ့ၣ်တဖၣ်အိၣ်ဒီးတၢ်ဖံးတၢ်မၤဖးဒိၣ်သ့ၣ်တဖၣ်, ဒီးအဝဲသ့ၣ်တဖၣ်ပှၤဒိၣ်ကျိၣ်ဒိၣ်စ့သ့ၣ်တဖၣ် အါတက့ၢ်န့ၣ် အဝဲသ့ၣ်န့ၣ်အိၣ်ဝဲလၢဝ့ၢ်ယရူၤၡလ့ၣ်, ဒီးအိၣ်ဝဲဒၣ်လၢ ဘ့းသလ့ဃ့ၣ်ပူၤစှၤဂၤလီၤ လၢအတၢ်ဖံးတၢ်မၤအဃိလီၤ. ဒီးပကထံၣ်ဝဲဒၣ် ပှၤခံဖုတဖုန့ၣ် ကိးဒၣ်လၢ Fellahin အဝဲသ့ၣ်အီၤန့ၣ် မ့ၢ်ပှၤသ့ၣ်တဖၣ်လၢ အခီပညီန့ၣ်မ့ၢ်ဒၣ် မၤစံၣ်မၤပှဲၤ ပမ့ၢ်တဲဒ်သိးအခ့မ့ၢ် အန့ၣ် စိုက်ပျိုးရေးသမား အဝဲသ့ၣ်တဖၣ်မၤဝဲဒၣ် တၢ်ဖံးတၢ်မၤလၢမ့ၢ်တၢ်သူၣ်တၢ်ဖျးသ့ၣ်တဖၣ်ဒီး အဝဲသ့ၣ်တဖၣ် မ့ၢ်စ့ၢ်ကီးပှၤထူးပှၤတီၤသ့ၣ်တဖၣ် လၢအိၣ်ဝဲဒၣ်စိၤဆၢကတီၢ်ဖဲန့ၣ် ပှၤခံကလုာ်တကလုာ်လီၤ. ပှၤသၢကလုာ်တကလုာ်ဒ် ကိးဒၣ်လၢ Bedouin, Bedouin န့ၣ်မ့ၢ်ဒၣ်ပှၤအခြေခံလူတန်းစား အဝဲသ့ၣ်တဖၣ် ဘၣ်လဲၤအိၣ်လၢကစၢၢ်ခိၣ်ကလိကလါ ဒီးကွၢ်န့ၢ်ဝဲဒၣ်သိ ဒီးအဝဲသ့ၣ်တဖၣ်မ့ၢ်ပှၤလၢမၤအီၣ်မုၢ်ဆ့ၣ်မုၢ်ဂီၤ ပမ့ၢ်တဲဝဲဒၣ် မ့ၢ်ဒၣ်ပှၤလၢအဒိးလဲလီၤအသးသ့ၣ်တဖၣ်လီၤ. ဒီးပှၤတဖုန့ၣ် အိၣ်လၢဝ့ၢ်တသ့ဘၣ်. ဘၣ်မနုၤအဃိ အိၣ်လၢဝ့ၢ်တသ့လဲၣ်န့ၣ် တနံၤအံၤပကကွၢ်လံာ်စီဆှံတနီၤ ဘၣ်မနုၤအဃိလဲၣ်န့ၣ် အဝဲသ့ၣ်ဘၣ်အိၣ်လၢပှၢ်န့ၣ် တၢ်ဂိၢ်တၢ်ခုၣ် ဘၣ်မနုၤအဃိဘၣ်အိၣ်လၢပှၢ်လဲၣ်, အိၣ်ဝဲလၢဝ့ၢ်အကပိာ်ကပၤမး တသ့ဘၣ်. ဘၣ်မနုၤအဃိ ယဃ့းစက့လး အဆၢဖးဒိၣ် 4 အဆၢဖိ 15 န့ၣ် ပကထံၣ်ဘၣ်ဝဲဒၣ် ဖဲတၢ်ဂိၢ်တၢ်ခုၣ်အခါန့ၣ် အဝဲသ့ၣ်တဖၣ်ကအဲၣ်ဒိးဆူၣ်မ့ၣ်အူလီၤ. ဘၣ်ဆၣ်တၢ်လၢကီၢ်အံၣ်စရ့လးန့ၣ် သ့ၣ်မုၢ်ဝးဘိမးတအါန့ၣ် နသးလဲၤမၤန့ၢ်သ့ၣ်မုၢ်ဒ့ဖဲလဲၣ်. စီၤအဝဲသ့ၣ်တဖၣ် ကဘၣ်ဟံးဝဲဒၣ်လီၣ်စၢ်န့ၣ် ပကထံၣ်ဘၣ်ဖဲယဃ့းစက့လး 4:15 န့ၣ်, တုၤန့ၣ်တစုစံးဘၣ်ယၤ, ကွၢ်ကွၢ်, ယဟ့ၣ်လီၤနၤလၢဂီၤဖံးအအ့ၣ်, လၢပှၤကညီအအ့ၣ်အလီၢ်လီၤ. ဒီးနဘၣ်ကုၢ်ကိၣ်လၢအီၤလီၤ. အခီပညီန့ၣ် ပထံၣ်ဘၣ်ဝဲဒၣ် အဝဲသ့ၣ်တဖၣ်န့ၣ် ဘၣ်မၤဝဲဒၣ်လီၣ်စၢ်လၢမ့ၢ်ဒၣ်တၢ်အ့ၣ်, အခီပညီကပာ်ဖှိၣ်ဝဲဒၣ်ဒီးလီၢ်ဘိ, ဒီးအဝဲသ့ၣ်ကမၤဝဲဒၣ် ကကဲထီၣ်ဒၣ်လီၣ်စၢ်, မ့မ့ၢ်မ့ၣ်အူဒ်သိးပကိးဒၣ်သ့ၣ်မုၢ်ဒ့ယၤန့ၣ် တန့ၢ်အဃိန့ၣ် နဆိကဲကွၢ် လီၣ်စၢ်ဒ်စၢ် မတၤတုၤကပှဲၤလဲၣ်. ပဝဲပအိၣ်တီအူအထးအိၣ်တခါ မ့ၢ်တုၤလါတလါပှၤတဒွဲၣ်တၢ်အံၤ, တၢ်နၢဃိနၢပၤ, ဒီးတနီၤတဒုပံာ်ဝဲဒၣ် plastic လၢနၢပသ့ၣ်, ဆိပထံၣ်ဘၣ်ဝဲဒၣ် plastic မး မ့ၢ်နၢထံၣ်န့ၣ် ခ့နဒွဲၣ်ဒၣ်ကလီၤအံၤ ပှၤကညီအံၤလၢနပာ်ဖှိၣ်ဒီးလီၢ်ဘိဒီးနဒုးကဲထီၣ်ဒ်န့ၣ် နအိၣ်လၢဝ့ၢ်ပူၤကသ့ဧါ, နကဘၣ်အိၣ်ဒၣ်လၢပှၢ်ပူၤလၢခးယံာ်ယံာ်ဒီးပှၤကညီန့ၣ်လီၤ. ဒီးတကးဒံးဘၣ်ပကကွၢ်ဘၣ် ပထံၣ်ဘၣ်လၢ လံာ်ယိၤဟၣ်အပူၤစ့ၢ်ကီး, ယိၤဟၣ်အဆၢဖးဒိၣ် 2:21 န့ၣ် ဖဲန့ၣ် ဖျါကဒီးတဘျီဒံးကွၢ်, ဘၣ်ဃးဒီးတၢ်ဂ့ၢ်တခါအံၤန့ၣ် ယိၤဟၣ်အဆၢဖးဒိၣ် 21 အဆၢဖိ 9 န့ၣ် ပမ့ၢ်ကွၢ်ဝဲဒၣ် ပကစၢ်ခရံာ် ဒီးအပျဲၢ်အဘီၣ်သ့ၣ်တဖၣ်န့ၣ်တဲ, မၤသးဒ်န့ၣ်ဒီး ဖဲယိၤဟၣ်အဆၢဖးဒိၣ် 21 အဆၢဖိ 4 န့ၣ် ပကပာ်ဖဲအဆၢဖိ 9 န့ၣ်, ဆိဒီးပကထံၣ်ဘၣ်တၢ်အအိၣ်ဝဲဒၣ်တမံၤမံၤဧါ, ဖဲန့ၣ်ပကထံၣ်ဘၣ် မၤသးဒ်န့ၣ်ဒီး တုၤအဝဲသ့ၣ်လဲၤထီၣ်လၢခိဒီးထံၣ်မ့ၣ်အူကဖး, ဒီးညၣ်အိၣ်လၢအဖီခိၣ်လီၤ. အခီပညီန့ၣ် အဝဲသ့ၣ်တဖၣ် မ့ၣ်အူကဖးတခါအံၤန့ၣ် ပှၤကူၣ်ဘၣ်ကူၣ်သ့တနီၤတဲဝဲဒၣ် အမ့ၢ်ဒၣ်လီၣ်စၢ်လၢဘၣ်တၢ်မၤလၢတၢ်အ့ၣ်သ့ၣ်တဖၣ်, အဃိပှၤလဲၤဒွဲၣ်ဒၣ်လၢခိဒီးပှၤကးထီၣ်ညၣ်လၢအဖီခိၣ်ဒ်န့ၣ်စ့ၢ်. အခီပညီန့ၣ် ပအဲၣ်ဒိးတဲတၢ်မနုၤလဲၣ်န့ၣ် အဝဲသ့ၣ်အိၣ်ဝဲဒၣ်လၢဝ့ၢ်ပူၤတသ့ဘၣ်. ဒီးအဝဲသ့ၣ်အိၣ်ဝဲဒၣ်လၢ ဘၣ်ဆၣ်ပှၤသ့ၣ်တဖၣ်အံၤ မ့ၢ်အိၣ်လၢခိဘၣ်ဆၣ်န့ၣ် ပထံၣ်ဘၣ်ဝဲဒၣ် အဝဲသ့ၣ်အတၢ်မုၢ်လၢ်အိၣ်တခါ မုၢ်လၢ်ဝဲဒၣ်ပှၤလၢကဒုးထူၣ်ဖျဲးထီၣ်ပှၤကဟဲအိၣ်ဖျဲၣ်ဝဲဒၣ် လၢမ့ၢ်မ့ၣ်ၡံအၤကဟဲအိၣ်ဖျဲၣ်ထီၣ်ဝဲဒၣ်လီၤ. အဝဲသ့ၣ်အတၢ်မုၢ်လၢ်တခါန့ၣ်ဒုးအိၣ်ဝဲဒၣ်န့ၣ်လီၤ. ဘၣ်ဆၣ်ပှၤတဖုန့ၣ် ဘၣ်မနုၤအဃိအိၣ်လၢပှၢ်ပူၤလဲၣ်န့ၣ် မ့ၢ်ပှၤသ့ၣ်တဖၣ်လၢအဲၣ်ဝဲဒၣ်အသိ ဒီးအဝဲသ့ၣ်တဖၣ်အိၣ်ဒီးအသိဒ်သိးသိးလီၤ. အဃိန့ၣ် ယမၤလိတၢ်ဂ့ၢ်တခါ တကညါကစၢ်ယွၤကတိၤတၢ်ဒီးယၤတခါ ကစၢ်ခရံာ်န့ၣ် ပှၤကိးလၢသရၣ်အဂ့ၤတတူၢ်လိာ်ဝဲနီတစံးကိး, တၢ်ဟီၣ်ခိၣ်ချၢန့ၣ် ပှၤအဂ့ၤတအိၣ်ဘၣ်. ပှၤကိးလၢပှၤကွၢ်သိလၢအဂ့ၤ ကစၢ်ကိးလီၤသးနၤဧၢ, ကစၢ်ခရံာ်ကိးလီၤသးလၢပှၤကွၢ်သိလၢအဂ့ၤ, မ့မ့ၢ်သရၣ်လၢအဂ့ၤလီၤဝဲတတူၢ်လိာ်ဝဲ. အဃိန့ၣ် တနံၤအံၤပဝဲသ့ၣ်တဖၣ် ကစၢ်ခရံာ်အတၢ်ဟဲအိၣ်ဖျဲၣ် ဒီးတၢ်လၢအဝဲပာ်ဖျါဝဲဒ်အမ့ၢ် ပှၤကွၢ်သိလၢအဂ့ၤတဂၤအသိးန့ၣ် တလီၤဖးဒီးအသိနီတဘျီဘၣ်. အိၣ်ဒီးအသိဒ်သိးသိးလီၤ. မ့ၢ်ဘၣ်တူၢ်တူၢ်ဒ်သိးသိး, မ့ၢ်ဘၣ်လဲၤလဲၤဒ်သိးသိးအဃိန့ၣ် ပမ့ၢ်ကွၢ်ဖဲလံာ်မးသဲ အဆၢဖးဒိၣ် 1 အဆၢဖိ 23 န့ၣ် ဖဲန့ၣ်ဖျါစ့ၢ်ကီးဝဲဒၣ်လီၤ. တဲဝဲဒၣ်ဒ်လဲၣ်, စံးဝဲဒၣ်ကွၢ်ကွၢ်, ပမုၣ်ကနီၤတဂၤအဟုးအသးကအိၣ်ထီၣ်, ဒီးကဆံးစၢ်န့ၢ်အဖိခွါ, ဒီးတၢ်ကယုၢ်အမံၤလၢအ့မၤနူၤအ့လးလီၤ. အဝဲန့ၣ်အခီပညီမ့ၢ်ယွၤအိၣ်ဒီးပှၤလီၤ. တၢ်တခါအံၤဒုး မုာ်ဒိၣ်မးလၢပဝဲသ့ၣ်တဖၣ်ပဂီၢ်, လၢကစၢ်ခရံာ်အတၢ်ဟဲအိၣ်ဖျဲၣ်ဝဲဒၣ်ပဂီၢ်. အခီပညီန့ၣ် ကစၢ်ခရံာ်တၢ်ဟဲအိၣ်ဖျဲၣ်, ဒ်ခရံာ်အိၣ်ဖျဲၣ်ဒီးပှၤကွၢ်သိလီၤဖးတသ့အသိးန့ၣ်, အ့မၤနူၤအ့လးအကစၢ်လၢမ့ၢ်ဒၣ်ခရံာ်အံၤ, တလီၤဖးဒီးနၤနီတဘျီ, အဝဲဒၣ်ဟဲလၢကထံၣ်ထီၣ်က့ၤနၤတကးဒံးဘၣ်. အဝဲဒၣ်ဟဲဝဲဒၣ် ဒ်သိးကအိၣ်ဒီးနၤလီၤ. တၢ်လၢဆၣ်ဖိကီၢ်ဖိ ပမ့ၢ်ကွၢ် discovery န့ၣ်, ဆၣ်ဖိကီၢ်ဖိလၢအလီၤဖးန့ၣ် ခ့ယုၢ်ခီၣ်, အဃိတနံၤအံၤကစၢ်ခရံာ်တလီၤဖးဒီးပှၤနီတဘျီ, ဒီးအဂံၢ်တစှၤစ့ၢ်ကီးလၢပှၤလၢအတၢ်မုၢ်လၢ်လၢအဂီၢ်, အဝဲမ့ၢ်ကစၢ်တဂၤလၢအိၣ်ဒီး တၢ်စိတၢ်ကမီၤခဲလၢာ်ခဲဆ့လၢကစၢ်ယွၤဟ့ၣ်အီၤဝံၤလံန့ၣ်လီၤ. အဃိန့ၣ်တနံၤအံၤပဝဲလၢအမ့ၢ် ကစၢ်ဖိမုၣ်ဖိခွါသ့ၣ်တဖၣ်လၢခရံာ်အိၣ်ဖျဲၣ်ထီၣ်လၢပဝဲကိးဂၤဒဲးပဂီၢ်န့ၣ် ဒ်မ့ၢ်အဒိလီၤသးလၢပှၤကွၢ်သိလၢအဂ့ၤတဂၤအသိးန့ၣ် အဝဲတဲသးလဲၤလၢတၢ်မဲာ်ညါန့ၣ် စီၤပဝဲလၢအမ့ၢ်သိဖိသ့ၣ်တဖၣ်န့ၣ် အိၣ်ဒၣ်ပဘၣ်ကနၣ် ဒီးပိာ် ဒီးအိၣ်သကိးဒီးပကစၢ်ခရံာ် လၢအဆှၢပှၤ ဒ်ပှၤကွၢ်သိဆှၢဝဲဒၣ်အသိအသိးန့ၣ်လီၤ. အဃိတနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါ ပကစၢ်ခရံာ် လၢအိၣ်ဖျဲၣ်ထီၣ်ဒ်အဝဲဒၣ်တဲဝဲဒၣ်အသိး ဒီးနဘၣ်ယုၢ်အမံၤလၢယ့ၣ်ၡူးလီၤ. အဂ့ၢ်ဒ်အံၤ, အဝဲဒၣ်ကအုၣ်က့ၤခီၣ်က့ၤ အပှၤဂီၢ်မုၢ်လၢအတၢ်ဒဲးဘးအပူၤလီၤ. တနံၤအံၤပကစၢ်ခရံာ် အတၢ်ဟဲအိၣ်ဖျဲၣ်ဝဲဒၣ်, ဒီးပကိးဝဲဒၣ်လၢခရံာ်အိၣ်ဖျဲၣ်, ပမ့ၢ်တသူ Christmas အါတက့ၢ်ပှၤသူဝဲဒၣ် Christmas လီၤ ကဲထီၣ် Christmas ပှဲၤ, ကဲထီၣ် Christmas celebrate ကဲထီၣ်ဒ်န့ၣ်စ့ၢ်, ဘၣ်ဆၣ်ဖဲပကထံၣ်ဘၣ်ဝဲဒၣ် ခရံာ်အိၣ်ဖျဲၣ် အတၢ်မ့ၢ်တၢ်မ့ၢ်ဝဲဒၣ် ခရံာ်လၢဟဲအိၣ်ဖျဲၣ်ထီၣ် လၢပှၤခဲလၢာ်အဂီၢ်, အဃိန့ၣ် တနံၤညါအံၤပဝဲလၢကစၢ်ခရံာ်အိၣ်ဖျဲၣ်လၢပသးပူၤသ့သ့ၣ်တဖၣ်, ပကမ့ၢ်သကိး ကစၢ်ခရံာ်အ family ဒ်မ့ၢ်ဒၣ်ပှၤဘ့းသလ့ဃ့ၣ်ဖိလၢအိၣ်ဒီးအသးဖးလဲၢ်သ့ၣ်တဖၣ်လၢ ဟ့ၣ်ပှၤလၢ တၢ်အဲၣ်လၢပှၤလၢ တခီဘီမုၢ်ဖိမ့ၢ်ဂ့ၤ, ပှၤလၢအလိၣ်တၢ်အဲၣ်သ့ၣ်တဖၣ်အဂီၢ်မ့ၢ်ဂ့ၤ, ပကလီၤဂာ်ဒီး ကျီၢ်တဲကူ လၢအမ့ၢ်ဒၣ် ပှၤလၢအဒိကနၣ်ကစၢ်အကလုၢ်ကထါ တုၤလၢတၢ်လၢတၢ်ပှဲၤ, ဃုာ်ဒီးပသုတအိၣ်လီၤဖးဒီးပကစၢ်ခရံာ်, ဒ်အဒိလီၤသးလၢပှၤကွၢ်သိ ဒီးဒိပှၤလၢသိ လၢပကလဲၤသကိးတၢ်ဒီးတဂ့ၤန့ၣ် မ့ၢ်တနံၤအံၤတၢ်လၢပအဲၣ်ဒိးဒုးသ့ၣ်နီၣ်ထီၣ်လိာ်သကိးပသး လၢကစၢ်အကလုၢ်ကထါလီၤ. မ်ကစၢ်ယွၤလၢဟ့ၣ်လီၤပှၤအကလုၢ်ကထါ ဒီးဒုးနၢ်ပၢၢ်ပှၤခီဖျိသးစီဆှံန့ၣ် တနံၤအံၤကတိၤတၢ်ဒီးပှၤ, ဒီးသုတမ့ၢ်ထဲတၢ်ကနၣ်တဂ့ၤ, ကမ့ၢ်စ့ၢ်ကီးတၢ်မူထွဲတိၢ်န့ၢ်, ဒီးကဲထီၣ်စ့ၢ်ကီးပှၤလၢအဒုးသးခုဘၣ်ပကစၢ်, ဒီးပျဲကစၢ်ခရံာ်အိၣ်ဖျဲၣ်လၢပဝဲသ့ၣ်တဖၣ်အပူၤကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးန့ၣ်လီၤ. ဒီးပစံးဘျုးဘၣ်က့ၤ ပသရၣ်ဒိၣ်ဒိၣ်နီၢ်မး လၢမုၢ်တဂီၤအံၤ ဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါ နာ်သပှၢ်ကတၢၢ်လၢကဲထီၣ်စ့ၢ်ကီး တၢ်ဂံၢ်ဘါနီၢ်နီၢ် ဒီးပဆၢဂ့ၤဆၢဝါစ့ၢ်ကီး ပသရၣ်လၢခါဆူညါ လၢတၢ်သးခုကစီၣ်တၢ်ဖံးတၢ်မၤပူၤစ့ၢ်ကီး, ကစၢ်ယွၤကဆိၣ်ဂ့ၤက့ၤအီၤထူထူတီတီ ဃုာ်ဒီးဟံၣ်ဖိဃီဖိစ့ၢ်ကီးန့ၣ်လီၤ. ဒီးခဲအံၤပကလဲၤဆူတၢ်ထုကဖၣ်အဆၢကတီၢ်, ဒီးမုၢ်တဂီၤညါအံၤ ပှၤလၢကဘါထုကဖၣ်လၢပဝဲဒၣ်အဂီၢ် မ့ၢ်ဝဲဒၣ် ပညါသရၣ်မုၣ်တဘိစ့ၢ်ကီးန့ၣ်လီၤ. ဒီးတၢ်ထုကဖၣ်အဂ့ၢ် တလါညါအံၤ ဒီးတနံၤညါအံၤ ပှၤလၢချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤ ဒီးနံၣ်သးခုသ့ၣ်တဖၣ်အဂီၢ်, ဒီးလီၤလီၤဆီဆီ ပသ့ၣ်ညါဘၣ်လၢပဖိခွါအဲၣ်တီလိၤ အဝဲပှဲၤထီၣ်ဝဲဒၣ် 5 နံၣ်လၢတနံၤညါအံၤ ပကသ့ၣ်နီၣ်ဆၢဂ့ၤစ့ၢ်ကီးလၢတၢ်ထုကဖၣ် ဃုာ်ဒီးအဝဲအပၢ် ဘၣ်ကွၢ်ဆၢၣ်မဲာ်စ့ၢ်ကီးဒီးအခီၣ်တၢ်ဆူးတၢ်ဆါ အဃိပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်စ့ၢ်ကီးန့ၣ်လီၤ. ဒီးပှၤလၢခံဂၤတဂၤ ပှၤလၢချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤ မ့ၢ်ဝဲဒၣ် ပဖိမုၣ်နီၢ်ဝီဝါစ့ၢ်ကီးန့ၣ်လီၤ. ဒီးပကဆၢဂ့ၤသ့ၣ်နီၣ်စ့ၢ်ကီးလၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ ပှၤလၢချုးန့ၢ်ဝဲဒၣ်နံၣ်သးခု လၢမ့ၢ်ဝဲဒၣ် ဝၤဝဲဖိအမိၢ်ဒီးအပၢ် တနံၤညါအံၤချုးန့ၢ်ဝဲဒၣ် နံၣ်သးခုလၢတၢ်ဖျီ တၢ် တၢ်ဖျီအဒံၣ်သးခု ပှဲၤထီၣ်ဝဲဒၣ် 7 နံၣ်, ဒီးပဆၢဂ့ၤဆၢဝါဘၣ်စ့ၢ်ကီး ပသရၣ်မုၣ်ဒီးသရၣ်လၢတနံၤညါအံၤ လၢချုးန့ၢ်စ့ၢ်ကီးနံၣ်သးခု ဃုာ်ဒီးအဖုဘီ ဒီးအဖံဟ့ၣ်စလ့ လၢအဝဲသ့ၣ်စ့ၢ်ကီးတနံၤညါအံၤချုးန့ၢ်စ့ၢ်ကီးနံၣ်သးခု, ပဆၢဂ့ၤဘၣ်စ့ၢ်ကီးပဖံပဖုသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးပသ့ၣ်ညါဘၣ်လၢ မုၢ်ဂီၤကၢၤ အဝဲခီဖျိလၢကစၢ်ယွၤကိးက့ၤဝဲဒၣ် ပတံၤပူၤကဲၤပၤ ပကိးစ့ၢ်ကီးလၢတံၤမီၢ်ကွံာ် အဃိသတးဒီး ပကသ့ၣ်နီၣ်စ့ၢ်ကီးဟံၣ်ဖိဃီဖိလၢတၢ်ထုကဖၣ် ဖိမုၣ်ဖိအိၣ်ဝဲဒၣ်သၢဂၤ, ပကသ့ၣ်နီၣ်စ့ၢ်ကီးတၢ်ထုကဖၣ်, ဒ်န့ၣ်အသိးတဂီၤညါအံၤ ဂီၤ 8 နၣ်ရံၣ် အိၣ်စ့ၢ်ကီးဒီး ပညါဖီဘျံးသ့မိၢ်အမိၢ် လၢအမ့ၢ်ဝဲဒၣ် ပဖံပ့လ့, အဝဲစ့ၢ်ကီးတၢ်ပာ်လီၤက့ၤဒဲဟီၣ်ခိၣ်တၢ်ရဲၣ်တၢ်ကျဲၤ တၢ်ခဲလၢာ်ကလဲၤအသးဘၣ်လီၢ်ဘၣ်စးအဂီၢ် ပကသ့ၣ်နီၣ်စ့ၢ်ကီးတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးတနံၤညါအံၤမ့ၢ်စ့ၢ်ကီး ပပိာ်မုၣ်ကရၢတၢ်ထုကဖၣ်ထါသွဲ ဃုာ်ဒီးတၢ်ဖးသကိးလံာ်စီဆှံ စ့ၢ်ကီးပကသ့ၣ်နီၣ်စ့ၢ်ကီးပမိၢ် ဒီးပပိာ်မုၣ်ပိာ်မၢၤသ့ၣ်တဖၣ် လၢကနုာ်လီၤလၢတၢ်ထုကဖၣ်ပူၤစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ တၢ်ထုကဖၣ်ဒ်တၢ်ပာ်ပနီၣ်ဒ်ညီနုၢ်လၢအပူၤကွံာ်အသိးန့ၣ် ပညါသရၣ်မုၣ်နီၢ်ကစၢ်ဒၣ်ဝဲ ဘါထုကဖၣ်သ့စ့ၢ်ကီးန့ၣ်လီၤ. ခဲအံၤပကဖးဒိ ပကရူၢ်သကိး ခံကွဲးနီၣ်တၢ်ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးယမဲာ်, ဒီးဃၣ်ကဒါက့ၤအသးလၢအကျဲအၢအိၣ်ဒီး တကရူၢ်ကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤ လၢယမဲာ်ညါ မၤဘျါကယဲၢ်ပျီသးလီၤတၢ် တၢ်ကျိၤတၢ်ကျဲ မ့ၢ်ဘၣ်ယၤဒီး ဒ်သိးကပူၤ ပစၢၤ ယမ့ၢ်တၢ်ထီ မ့ၢ်တၢ် တၢ်ထုကဖၣ်အဆၢကတီၢ် တၢ်ထုကဖၣ်မ့ၢ်ဝံၤဒီး ပသရၣ်ဒိၣ်နီၢ်ကစၢ်ဒၣ်ဝဲ ကဟ့ၣ်ပှၤတၢ်ဆိၣ်ဂ့ၤပျၢ်စ့ၢ်ကီးန့ၣ်လီၤ. ပဃ့ဘါထုကဖၣ်သကိးလၢသးတဖျၢၣ်ဃီ. ပပၢ်သးဘိစီဆှံယွၤပကစၢ်ဧၢ, ပစံးဘျုးနၤလၢတၢ်ခဲလၢာ်အဃိလီၤ. နထုးဖှိၣ်ဝၣ်ဖှိၣ်ပှၤ လၢမုၢ်နံၤလၢအသီတနံၤလၢနတ့လီၤ, ဒီးနအိၣ်ဒီးတၢ်ကတဲာ်ကတီၤ လၢပဂီၢ်တဂၤဒီးတဂၤစုာ်စုာ် လၢနကဆိၣ်ဂ့ၤပှၤအဃိ ပစံးဘျုးနၤဒိၣ်မးန့ၣ်လီၤ. ပၢ်စီဆှံယွၤဧၢ, ပဟဲဃီၤဆူနခီၣ်ထံးမဲာ်ညါ ပတမ့ၢ်ပှၤလၢပှၤပှဲၤဘၣ်. ဘၣ်ဆၣ်သနာ်က့ဒီး ခီဖျိလၢကစၢ်ခရံာ်အဃိ နထံၣ်ပှၤလၢပှၤအဂ့ၤ, ဒီးနအဲၣ်ပှၤဒိၣ်မး, နအဲၣ်ပှၤလၢတၢ်အဲၣ်အထူအယိာ်, ဒီးပအိၣ်ဒီးတၢ်ခွဲးတၢ်ယာ်လၢ ပကဟဲနုာ်ဆူနခီၣ်ထံးမဲာ်ညါ, ဒီးတၢ်လၢပအဲၣ်ဒိးဃ့သကွံာ်ကညးနၤသ့ၣ်တဖၣ်, တၢ်လၢပအဲၣ်ဒိးစံးထီၣ်ပတြၢၤမၤလၤကပီၤနၤသ့ၣ်တဖၣ် နတူၢ်လိာ်ခဲလၢာ်ခဲဆ့အဃိ တၢ်ဘျုးဒိၣ်မးလီၤ. ပၢ်စီဆှံယွၤဧၢ, မ်နမံၤဘၣ်တၢ်ပာ်စီဆှံအီၤ, မၤလၤကပီၤအီၤအစိၤစိၤအဃၣ်ဃၣ်န့ၣ်တက့ၢ်. ပအၢၣ်လီၤပသးလၢပမ့ၢ်ဖိဂံၢ်စၢ်သ့ၣ်တဖၣ်လီၤ. ဝံသးစူၤကွၢ်ကပာ်ကွံာ်ပကယဲၢ်ပတၢ်ဂံၢ်စၢ်ဘါစၢ်, ဒီးမၤစၢၤဘၣ်ဒ်သိးပတၢ်ဃ့သကွံာ်ကညးနၤသ့ၣ်တဖၣ်အံၤ ကမ့ၢ်ကကၢကီၣ်ဒီးန နတၢ်ဆိၣ်ဂ့ၤန့ၣ်တက့ၢ်. ပၢ်သးဘိစီဆှံယွၤပကစၢ်ဧၢ, တၢ်ဘျုးဒိၣ်မးလၢ ပဝဲသ့ၣ်လၢပအိၣ်လၢတၢ်လီၢ်တကဝီၤအံၤလၢ ခရံာ်တၢ်အိၣ်ဖှိၣ်တဖှိၣ်အံၤအပူၤန့ၣ် ပအိၣ်ဒီးတၢ်ခွဲးတၢ်ယာ်လီၤဆီလၢပကဘူၣ်ထီၣ်ဘါထီၣ်ဘၣ်ကစၢ်ထီဘိတဘိယူၢ်ဃီတကးဒံးဘၣ် ကစၢ်အကလုၢ်ကထါသ့ၣ်တဖၣ် ပနၢ်ဟူဘၣ်တသီဘၣ်တသီ တဂီၤထီၣ်ဘၣ်တဂီၤလၢ သရၣ်ဒိၣ်သမါထီသ့ၣ်တဖၣ်လၢ နပှၤဃုထၢဖိလီၤဆီသ့ၣ်တဖၣ်လၢ ကဟ့ၣ်ခီဟ့ၣ်နီၤပှၤ သိၣ်လိနဲၣ်ယုၤပှၤ ထုးစုနဲၣ်ကျဲပှၤအဃိသတးဒီး တၢ်ဘျုးဒိၣ်မးလီၤ. မၤစၢၤဘၣ်ဒ်သိးပဝဲသ့ၣ်ကိးဂၤဒဲး သုတမ့ၢ်ပတၢ်ဟဲမၤဝံၤတၢ်အမံၤတဂ့ၤ. မ့မ့ၢ်တခီ ကစၢ်အကလုၢ်ကထါသ့ၣ်တဖၣ် ပကတိၢ်နီၣ်ဖံးဃာ်လၢပသးအလၢာ်ဘၣ်ဘ့ၣ်ဖီခိၣ်, ဒီးလၢပတၢ်အိၣ်မူပူၤ ပကမ့ၢ်ပှၤသ့ၣ်တဖၣ်လၢစိာ်ခီစိာ်နီၤ အိၣ်မူမၤလၤကပီၤကစၢ်သးဘိ ကဲထီၣ်တၢ်ဆိၣ်ဂ့ၤလၢပှၤဂၤအဂီၢ် ကသ့န့ၢ်ဝံသးစူၤပၢဆှၢဘၣ်ပှၤ, ထုးစုနဲၣ်ကျဲဘၣ်ပှၤ, ဒီးပျဲနသးမုၢ်စီဆှံ သိၣ်လိပှၤနဲၣ်ယုၤပှၤ ဟ့ၣ်ပှၤတၢ်ကူၣ်တၢ်ဆးတၢ်သ့ၣ်ညါသ့ၣ်တဖၣ်လၢပတၢ်အိၣ်မူပူၤစ့ၢ်ကီး မ့ၢ်ပတၢ်ဃ့ကညးကစၢ်သးဘိ ဒီးစံးဘျုးကစၢ်သးဘိန့ၣ်လီၤ. ပၢ်စီဆှံယွၤဧၢ, တဂီၤညါအံၤ ပသရၣ်ဒိၣ်အနီၢ်ကစၢ်ဒၣ်ဝဲ ဒုးသ့ၣ်နီၣ်ထီၣ်က့ၤပှၤ, ဒုးသ့ၣ်ညါပှၤ, ဘၣ်ဃးဒီးခရံာ်အိၣ်ဖျဲၣ်အတၢ်ဂ့ၢ်တၢ်ကျိၤသ့ၣ်တဖၣ်, ကစၢ်ဃုထၢဘ့းသလ့ဃ့ၣ်, ကစၢ်ဃုထၢကျီၢ်တဲကူအလီၢ် တကးဒံးဘၣ် ကစၢ်အိၣ်ဒီးအတၢ်ရဲၣ်တၢ်ကျဲၤလၢအဲၣ်ပဝဲသ့ၣ်ပှၤဟီၣ်ခိၣ်ဖိသ့ၣ်တဖၣ်လၢတၢ်အဲၣ်လီၤထူလီၤယိာ်အဃိသတးဒီး ကဲထီၣ်ပနၢ်ပၢၢ်အါထီၣ်တၢ်, ပသ့ၣ်ညါအါထီၣ်ကစၢ်အတၢ်အဲၣ်သ့ၣ်တဖၣ်, ဒီးပကမ့ၢ်ပှၤသ့ၣ်တဖၣ်လၢ သ့ၣ်ညါတိၢ်န့ၢ်ကစၢ်အတၢ်အဲၣ်, ဟ့ၣ်ဆၢက့ၤကစၢ်လၢပတၢ်လၢအိၣ်ဒီးပှၤ, ပခီဖျိလၢပဝဲသ့ၣ်တဖၣ် ပလီၣ်ဖျါထီၣ်ကစၢ်အလၤကပီၤအစိကမီၤ လၢအိၣ်ဒီးသကဲးပဝးလၢအလီၤဂာ်ဒီးကစၢ်ခရံာ်အတၢ်အိၣ်မူကန့ၢ်ကသ့အဂီၢ်န့ၣ်, ဝံသးစူၤပျဲကစၢ်အသးမုၢ်စီဆှံ မၤစၢၤပှၤ, ဒီးပၢပၢၢ်ဘၣ်ပှၤန့ၣ်တက့ၢ်. ပကအိၣ်ဒီးသးလၢအလဲၢ်, ပကအိၣ်ဒီးသးလၢအိၣ်ဒီးတၢ်ဆီၣ်လီၤသး, ပကလၢပှဲၤဒီးတၢ်အဲၣ်တၢ်ကွံတၢ်သးကညီၤဒ်ကစၢ်ခရံာ်သးဘိအသိးကသ့အဂီၢ်, ပမၤဒၣ်ပတၢ်တသ့ဘၣ်. ဘၣ်ဆၣ်ဒီးပၢ်ယွၤဧၢ, ပျဲနသးမုၢ်စီဆှံပၢပၢၢ်ပှၤ, သိၣ်လိနဲၣ်ယုၤပှၤ, ထုးစုနဲၣ်ကျဲပှၤလၢပတၢ်အိၣ်မူပူၤန့ၣ်တက့ၢ်. တၢ်ဘျုးဒိၣ်မးလၢပအိၣ်ဒီးတၢ်ခွဲးတၢ်ယာ်လၢပကစံးထီၣ်ပတြၢၤမၤလၤကပီၤကစၢ်, ပကဒိကနၣ်ဘၣ်ကစၢ်အကလုၢ်ကထါသ့ၣ်တဖၣ်, ပအိၣ်မူအဃိ ပဟဲဃီၤဆူကစၢ်အခီၣ်ထံးမဲာ်ညါသ့လီၤ. ပအိၣ်ဆူၣ်အိၣ်ချ့ မ့ၢ်ဒၣ်ကစၢ်ဟ့ၣ်ပှၤတၢ်အိၣ်ဆူၣ်အိၣ်ချ့လီၤ. အဃိသတးဒီးတၢ်ဘျုးဒိၣ်မးလီၤ. ပၢ်စီဆှံယွၤဧၢ, မၤစၢၤဘၣ်ပဝဲသ့ၣ်ကိးဂၤဒဲး, ပတၢ်ဟဲဒီးပတၢ်က့ၤန့ၣ် ကမ့ၢ်တၢ်လီၤဆီကသ့အဂီၢ်န့ၣ် ပၢပၢၢ်ဘၣ်ပဝဲသ့ၣ်န့ၣ်တက့ၢ်. တဂီၤညါအံၤ နဆှၢခီဖျိပှၤကဒီး တုၤလၢလါ December 23 သီလံ, ဒ်အမ့ၢ်ခရံာ်အိၣ်ဖျဲၣ်ဆၢက့ၤအလါအသိးဒီး ပှၤကိးဂၤဒဲး ဟံၣ်ဒူၣ်ဃီထၢကီၢ်ဒူၣ်ဒဲး လၢတၢ်လီၢ်ကိးပူၤဒဲး အိၣ်ဒီးတၢ်သူၣ်ခုသးခု တူၢ်လိာ်ခရံာ်အိၣ်ဖျဲၣ်ဆၢက့ၤအကတီၢ်န့ၣ်လီၤ. ပၢ်စီဆှံယွၤဧၢ, နဆှၢခီဖျိပှၤတုၤလၢအကတီၢ်ခဲအံၤအဃိတၢ်ဘျုးဒိၣ်မးလီၤ. ပစံးဘျုးကစၢ်သးဘိဒိၣ်မးလၢတဂီၤညါအံၤ ပဟဲပာ်ဖှိၣ်ထီၣ်ပသး ဒီးပအိၣ်ဒီးတၢ်ဆၢကတီၢ်လၢအဂ့ၤ, ပအိၣ်ဒီးပဖိမုၣ်လၢပၢၤန့ၢ်ပှၤလီၤဆ့ၣ်နီၤ ဒီးဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ပအိၣ်ဒီးပသရၣ်ဒိၣ်လၢဟ့ၣ်ခီဟ့ၣ်နီၤပှၤကစၢ်အကလုၢ်ကထါ, ဆိၣ်ဂ့ၤအီၤဒ်အမ့ၢ်နပှၤဃုထၢဖိလီၤဆီအသိးဒီး နဆိၣ်ဂ့ၤတ့ၢ်အီၤအသိးဒီး ဆိၣ်ဂ့ၤအီၤ ဃုာ်ဒီးဟံၣ်ဖိဃီဖိ, ပသရၣ်မုၣ်လၢဆၢထၢၣ်သဃဲၤဒီးအီၤ, မိၢ်ပၢ်ခံခီယာ်ဘး ဒီးဖိမုၣ်ဖိခွါသ့ၣ်တဖၣ် လၢတၢ်သးခုကစီၣ်တၢ်ဖံးတၢ်မၤအပူၤစ့ၢ်ကီးန့ၣ်တက့ၢ်. ပအိၣ်ဒီးပဖိမုၣ်လၢကွၢ်ထွဲန့ၢ်ပှၤစဲးဖီကဟၣ်, အိၣ်ဒီးတၢ်ကူၣ်ဘၣ်ကူၣ်သ့လၢရၤလီၤတၢ်သးခုကစီၣ် လၢသရၣ်ဒိၣ်သမါထီသ့ၣ်တဖၣ် ဟ့ၣ်ခီဟ့ၣ်နီၤပှၤသ့ၣ်တဖၣ်လၢဟီၣ်ခိၣ်ဒီတဖျၢၣ်ပှၤကနၢ်ဟူဘၣ်အဃိ, ပစံးဘျုးကစၢ်သးဘိလၢ သူဘၣ်ခရံာ်တၢ်အိၣ်ဖှိၣ်တဖုအံၤ ဒီးသူဘၣ်ပဖိမုၣ်လၢတၢ်လီၢ်လၢအရ့ဒိၣ်အဃိန့ၣ်လီၤ. မ့ၢ်ပှၤသးစၢ်လီၤ. ဆိၣ်ဂ့ၤအီၤလၢလၢပှဲၤပှဲၤ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သး တကးဒံးဘၣ်, ဒ်အမ့ၢ်သးစၢ်အသိးဒီး အိၣ်ဒီးတၢ်တိာ်တၢ်ပညိၣ်သ့ၣ်တဖၣ်စ့ၢ်ကီးန့ၣ်လီၤ. အိၣ်ဒီးမူဒါ ဒ်အမ့ၢ်သရၣ်မုၣ်တဂၤအသိးဒီး ဘၣ်ဟ့ၣ်ခီဟ့ၣ်နီၤစ့ၢ်ကီး ဖိဒံဖိသၣ်သ့ၣ်တဖၣ်န့ၣ်လီၤ. ပၢ်စီဆှံယွၤဧၢ, ဆိၣ်ဂ့ၤအီၤလၢလၢပှဲၤပှဲၤ, မၤလၢပှဲၤအတၢ်တိာ် ဒ်တၢ်ဘၣ်ကစၢ်အသး အဝဲအနီၢ်ကစၢ်ဒၣ်ဝဲစ့ၢ်ကီး ကသးခုမၤယွၤအတၢ်, ဒီးလၢအတၢ်အိၣ်မူပူၤ ကမ့ၢ်ပှၤလုၢ်ဒိၣ်ပှ့ၤဒိၣ်ဖးဒိၣ်တဂၤကသ့အဂီၢ် ဆိၣ်ဂ့ၤအီၤလၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ပဖိမုၣ်လၢဒိးန့ၢ်ပှၤတၢ်ဂီၤစ့ၢ်ကီး ဒ်အမ့ၢ်ပှၤမၤလိတၢ်ဖိအသိးဒီး ပၢ်စီဆှံယွၤဧၢ, လိၣ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤန့ၣ်လီၤ. ဆိၣ်ဂ့ၤအီၤလၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ် ခိၣ်နၢ်မိၢ်ပၢ်သရၣ်သမါဒီပုၢ်ဒီဝဲၢ်လၢဟဲအိၣ်လၢသရိာ်စိမိၤပူၤ ဒိကနၣ်ကစၢ်အကလုၢ်ကထါသ့ၣ်တဖၣ်မ့ၢ်ဂ့ၤ, အိၣ်လၢဟံၣ်လၢဃီသ့ၣ်တဖၣ်မ့ၢ်ဂ့ၤ, လၢထံလီၢ်ကီၢ်ပူၤ လၢထံဂၤကီၢ်ဂၤ, တၢ်ဆၢကတီၢ်မ့ၢ်တဒ်သိးဘၣ်ဆၣ်သနာ်က့ လၢသးတဖျၢၣ်ဃီသုဘူၣ်သးစူၤ ကစၢ်ခီၣ်ထံးမဲာ်ညါအဃိသတးဒီး ပၢ်စီဆှံယွၤဧၢ, ဆိၣ်ဂ့ၤဘၣ်အဝဲသ့ၣ်ကိးဂၤဒဲး, ကအိၣ်ဒီးသူၣ်ဘီၣ်သးစၢ် ကအိၣ်ဒီးသူၣ်က့သးပှၢ်သ့ၣ်တဖၣ်လီၤ. တနီၤနီၤကအိၣ်စ့ၢ်ကီးဒီးတၢ်အိၣ်ဆူၣ်အိၣ်ချ့ တလၢတပှဲၤကအိၣ်ဝဲစ့ၢ်ကီးန့ၣ်လီၤ. ပသးပှၢ်ထီၣ်လံ တၢ်ခုၣ်တၢ်ဂၢၢ်အဆၢကတီၢ် စုဆၢဆါ ခီၣ်ဆၢဆါ ယီၢ်ဒ့ဆါ ခီၣ်လ့ၢ်ခိၣ်ဆါသ့ၣ်တဖၣ်ကအိၣ်ဝဲန့ၣ်လီၤ. လီၤဆီဒၣ်တၢ် ဆိၣ်ဂ့ၤမၤစၢၤဘၣ် မိၢ်ပၢ်ခိၣ်နၢ်သူၣ်က့သးပှၢ်သ့ၣ်တဖၣ် ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကသးခုဘၣ်ဒ်လၢကစၢ်အပူၤ ဒီးကကဲထီၣ်ဘၣ်ဒံးတၢ်လၤကပီၤလၢဖိမုၣ်ဖိခွါသ့ၣ်တဖၣ်အဂီၢ်, အဝဲသ့ၣ်တဖၣ်စ့ၢ်ကီး ကသးခုမၤလၤကပီၤကစၢ် ခီဖျိလၢထံၣ်ဘၣ်ဖိမုၣ်ဖိခွါသ့ၣ်တဖၣ်လဲၤတၢ်လၢ ကစၢ်အကျဲမ့ၢ်ကျဲတၢအဃိကသ့န့ၣ် ဆိၣ်ဂ့ၤမၤစၢၤဘၣ်ကိးဒံကိးဂၤဒဲးန့ၣ်တက့ၢ်. ပၢ်သးဘိယွၤဧၢ, ပစံးဘျုးကစၢ်သးဘိဒိၣ်မးလၢ တလါညါအံၤ ပှၤလၢအိၣ်ဖျဲၣ်လၢ ကစၢ်ခရံာ်အိၣ်ဖျဲၣ်အလါသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. ပဆၢဂ့ၤဆၢဝါဘၣ်အဝဲသ့ၣ်ကိးဂၤဒဲးန့ၣ်လီၤ. လီၤဆီဒၣ်တၢ်လၢတနံၤညါအံၤ ပဖိခွါအဲၣ်တီလိၤ အဝဲပှဲၤထီၣ်ဝဲဒၣ် 5 နံၣ် အဃိသတးဒီး ဟံၣ်ဖိဃီဖိသ့ၣ်တဖၣ်စ့ၢ်ကီး ကအိၣ်ဒီးတၢ်သူၣ်ခုသးခု အိၣ်ဒီးတၢ်စံးဘျုးကစၢ်သးဘိစ့ၢ်ကီးန့ၣ်လီၤ. ဆိၣ်ဂ့ၤအီၤ လၢအမ့ၢ်ဖိသၣ်လံၤလံၤ မ့ၢ်ကမ့ၢ်ပှၤတဂၤလၢအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကပူၤဖျဲးလၢတၢ်ဆူးတၢ်ဆါသ့ၣ်တဖၣ်ခဲလၢာ်ခဲဆ့ ကမ့ၢ်ဖိသၣ်တဂၤလၢအိၣ်ဒီးတၢ်နုာ်လိၤနၢ်လိၤ ဒိၣ်ထီၣ်ဃံလၤလၢယွၤဒီးပှၤကညီအမဲာ်ညါ ဒိကနၣ်မိၢ်ပၢ်သရၣ်သမါသ့ၣ်တဖၣ်အကလုၢ် ဒိၣ်ထီၣ်လၢကစၢ်အကလုၢ်ကထါ ဒီးကမ့ၢ်ပှၤဖးဒိၣ်တဂၤလၢအတၢ်အိၣ်မူပူၤ လၢမၤလၤကပီၤကစၢ်သးဘိ တကးဒံးဘၣ် ပၢ်စီဆှံယွၤဧၢ, ကဒိးန့ၢ်ဘၣ်ဝဲဒၣ် တၢ်အိၣ်ဖျဲၣ်ဆၢက့ၤ အဝီတဖၣ်အဝီလၢအတၢ်အိၣ်မူပူၤလၢခါဆူညါမုၢ်နံၤမုၢ်သီကသ့န့ၣ် ပဃ့ဘါထုကဖၣ် ဒီးဆၢဂ့ၤဆၢဝါအီၤစ့ၢ်ကီးန့ၣ်လီၤ. ဒီးပသ့ၣ်ညါဘၣ်လၢ တီကလုာ်ထူမိၢ်အဖိမုၣ်နီၢ်သီသီစ့ၢ်ကီး အဝဲဒိးန့ၢ်ဘၣ်ဝဲတၢ်အိၣ်ဖျဲၣ်ဆၢက့ၤတနံၤညါအံၤစ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ဆိၣ်ဂ့ၤမၤစၢၤဘၣ်အီၤ, ဖိမုၣ်ဖိကဒိၣ်ထီၣ်ဃံလၤလၢယွၤဒီးပှၤကညီအမဲာ်ညါ, အိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့, ကအိၣ်ဒီးတၢ်သူၣ်ခုသးခု, ဒီးကမ့ၢ်ဖိမုၣ်တဂၤလၢနၢ်လိၤ ဒိကနၣ်မိၢ်ပၢ်သရၣ်သမါအကလုၢ်, ဒီးတကးဒံးဘၣ် ပာ်ဒိၣ်ကစၢ်လၢအတၢ်အိၣ်မူပူၤ ကကဲထီၣ်ပှၤလုၢ်ဒိၣ်ပှ့ၤဒိၣ်လၢ ကဲထီၣ်တၢ်ဂံၢ်တၢ်ဘါလၢမိၢ်ပၢ်သ့ၣ်တဖၣ်အဂီၢ်, ဒုးသးခုသရၣ်သမါသ့ၣ်တဖၣ်အဂီၢ်တကးဒံးဘၣ်, ကဲဘျုးကဲဖှိၣ်လၢခရံာ်တၢ်အိၣ်ဖှိၣ်အဂီၢ်, ကမ့ၢ်ပှၤတဂၤလၢမၤလၤကပီၤကစၢ်သးဘိလၢအတၢ်အိၣ်မူပူၤကသ့န့ၣ် ဆိၣ်ဂ့ၤအီၤလၢလၢပှဲၤပှဲၤ, မ့ၢ်ပတၢ်ဃ့ဘါထုကဖၣ်လၢအဂီၢ်စ့ၢ်ကီးန့ၣ်လီၤ. သ့ၣ်နီၣ်ထီၣ်ဘၣ်စ့ၢ်ကီး တံတီစ့ၢ်ကီးန့ၣ်လီၤ. ပသ့ၣ်ညါဘၣ်လၢတနံၤညါအံၤ အဝဲစ့ၢ်ကီးဒိးန့ၢ်ဘၣ်ဝဲဒၣ်တၢ်အိၣ်ဖျဲၣ်ဆၢက့ၤလီၤ. ပဆၢဂ့ၤဆၢဝါဘၣ်ကစၢ်အဖိခွါတဂၤအံၤန့ၣ်လီၤ. မ့ၢ်ပှၤတဂၤလၢအဲၣ်ကစၢ် ပျံၤကစၢ် ပာ်ဒိၣ်ကစၢ် ဃုာ်ဒီးဟံၣ်ဖိဃီဖိသ့ၣ်တဖၣ်ခဲလၢာ်ခဲဆ့, တချုးလၢဖံးမၤတၢ်န့ၣ် အးလီၤတၢ်လၢကစၢ်အစုပူၤခဲလၢာ်ခဲဆ့, ဒီးထီဘိဘူၣ်သကိးဘါသကိးတၢ်ဒီးပဝဲသ့ၣ်ကိးဂီၤဒဲးန့ၣ်လီၤ. ပၢ်စီဆှံယွၤဧၢ, ဆိၣ်ဂ့ၤအီၤလၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢအတၢ်ဖံးတၢ်မၤအပူၤ, မၤပူၤမၤဖျဲးအီၤဒီးတၢ်ကီတၢ်ခဲတၢ်အၢတၢ်သီ, တကးဒံးဘၣ်တၢ်ခဲလၢာ်န့ၣ် ကဘၣ်လီၢ်ဘၣ်စး, ဆိၣ်ဂ့ၤအခီၣ်အတၢ်ထွဲ, ဆိၣ်ဂ့ၤအစုအတၢ်ဖံးတၢ်မၤသ့ၣ်တဖၣ်, ကမ့ၢ်ခီၣ်လၢဘၣ်ဆိၣ်ဂ့ၤ, ကမ့ၢ်စုလၢဘၣ်ဆိၣ်ဂ့ၤ, အတၢ်စံးတၢ်ကတိၤ, တၢ်ဟ့ၣ်ဂံၢ်ဟ့ၣ်ဘါ ပှၤဆူးပှၤဆါသ့ၣ်တဖၣ် ဘၣ်ထွဲဒီးခိၣ်နၢ်သရၣ်သမါတံၤသကိးသ့ၣ်တဖၣ် ခဲလၢာ်ခဲဆ့ ကမ့ၢ်ဒၣ်ဝဲတၢ်မၤလၤကပီၤကစၢ်ကသ့, ဆိၣ်ဂ့ၤအီၤလၢလၢပှဲၤပှဲၤ, ဃုာ်ဒီးဟံၣ်ဖိဃီဖိသ့ၣ်တဖၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. လၢခါဆူညါမုၢ်နံၤမုၢ်သီ တံတီကအိၣ်ဆူၣ်အိၣ်ချ့, ဒီးကဒိးန့ၢ်ဘၣ်ဝဲတၢ်အိၣ်ဖျဲၣ်ဆၢက့ၤအဝီတဖၣ်အဝီ လၢအတၢ်အိၣ်မူပူၤ, ကမ့ၢ်ပှၤတဂၤလၢမၤလၤကပီၤကစၢ်သးဘိထီဘိတဘိယူၢ်ဃီ, ဒီးသးခုလၢကစၢ်အပူၤထီဘိတဘိယူၢ်ဃီကန့ၢ်ကသ့, မ့ၢ်ပတၢ်ဃ့ဘါထုကဖၣ် ဒီးဆၢဂ့ၤအီၤစ့ၢ်ကီးန့ၣ်လီၤ. ပၢ်သးဘိယွၤဧၢ, တကးဒံးဘၣ် ပှၤလၢဒိးန့ၢ်ဘၣ် နံၣ်ဆၢဆၢတၢ်သးခုအမုၢ်နံၤမုၢ်သီသ့ၣ်တဖၣ်စ့ၢ်ကီး လၢလါတလါအံၤကအိၣ်ဝဲဒၣ်အါမးန့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်ကိးဒူၣ်ကိးထၢဒဲး, ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခု, ကမ့ၢ်ပှၤသ့ၣ်တဖၣ်လၢဂံၢ်ထီၣ်က့ၤအမုၢ်နံၤလၢကစၢ်ဆိၣ်ဂ့ၤအီၤ, ဒီးတကးဒံးဘၣ်လၢမုၢ်နံၤမုၢ်သီခါဆူညါ ကဒိးန့ၢ်ဘၣ်ဝဲနံၣ်ဆၢဆၢအမုၢ်နံၤသးခုအဝီတဖၣ်အဝီ, ဒီးကသးခုမၤလၤကပီၤကစၢ်လ လၢအတၢ်အိၣ်မူပူၤ ကသ့န့ၢ်ဆိၣ်ဂ့ၤဘၣ်ကိးဒူၣ်ကိးထၢဒဲးစ့ၢ်ကီးန့ၣ်တက့ၢ်. လၢအဝဲသ့ၣ်အကျါ ပသ့ၣ်ညါဘၣ်လၢဝဲဝဲဖိမိၢ်ပၢ်စ့ၢ်ကီး ဒိးန့ၢ်ဘၣ်ဝဲဒၣ် နံၣ်ဆၢဆၢ ပှဲၤထီၣ်ဝဲဒၣ်နွံဝီတဝီအဃိ ပစံးဘျုးကစၢ်သးဘိ ဒီးပဆၢဂ့ၤဆၢဝါအဝဲသ့ၣ်စ့ၢ်ကီးန့ၣ်လီၤ. မ့ၢ်ပှၤသ့ၣ်တဖၣ်လၢအဲၣ်ကစၢ် ဒီးအိၣ်မူမၤလၤကပီၤကစၢ်လၢအတၢ်အိၣ်မူပူၤ လၢအတၢ်ဖံးတၢ်မၤပူၤစ့ၢ်ကီး မ့ၢ်ပှၤသ့ၣ်တဖၣ်လၢဟ့ၣ်လီၤသး အဲၣ်ပှၤလၢအဃၢၤ မၤစၢၤပှၤလၢအဃၢၤဒိၣ်မး အဃိသတးဒီးပၢ်စီဆှံယွၤဧၢ, ဆိၣ်ဂ့ၤဘၣ်အဝဲသ့ၣ် လၢတၢ်ဖံးတၢ်မၤအပူၤ ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ လၢတၢ်ဟးထီၣ်က့ၤလီၤအပူၤစ့ၢ်ကီး ပၢ်စီဆှံယွၤဧၢ, ခိးတြီကွံာ်က့ၤတၢ်အၢလၢကဘၣ်အဝဲသ့ၣ်ခဲလၢာ်, ဘိၣ်ဘံအဝဲသ့ၣ်လၢကစၢ်ခရံာ်အသွံၣ်စီဆှံ, ဆှၢအဝဲသ့ၣ်လၢအတၢ်လဲၤအခီၣ်ကါကိးခါဒဲး, မၤပူၤမၤဖျဲးအဝဲသ့ၣ်လၢတၢ်ကီတၢ်ခဲတၢ်အၢတၢ်သီခဲလၢာ်ခဲဆ့ ဒ်အိၣ်ဒီးတၢ်လၢ်သ့ၣ်တဖၣ်အသိး, မ့ၢ်ပှၤသ့ၣ်တဖၣ်လၢဟ့ၣ်လီၤသးနီၢ်နီၢ်, ဒီးမၤတၢ်သးခုကစီၣ်လၢအသနၢၣ်ဒၣ်ဝဲလၢာ်သးအသိးန့ၣ် ပၢ်စီဆှံယွၤဧၢ, မၤလၤကပီၤအဝဲသ့ၣ်, ဒီးဆိၣ်ဂ့ၤအဝဲသ့ၣ်လၢလၢပှဲၤပှဲၤလၢအတၢ်အိၣ်မူပူၤ, ကအိၣ်ဒီးတၢ်သူၣ်ခုသးခု တကးဒံးဘၣ် ကဒိးန့ၢ်ဘၣ်ဝဲနံၣ်ဆၢဆၢ အမုၢ်နံၤမုၢ်သီ အဝီတဖၣ်အဝီလၢအတၢ်အိၣ်မူပူၤဃုာ်ဒီးမိၢ်ပၢ်သ့ၣ်တဖၣ်ဒီးဖိမုၣ်ဖိ လၢအတၢ်အိၣ်မူပူၤကသ့န့ၣ် ဆိၣ်ဂ့ၤမၤစၢၤဘၣ်အဝဲသ့ၣ် အဟံၣ်ဒူၣ်ဃီထၢ မ့ၢ်ပတၢ်ဆၢဂ့ၤဃ့ဘါထုကဖၣ်စ့ၢ်ကီးန့ၣ်လီၤ. တဘျီဃီဃုာ်လီၤ ပဆၢဂ့ၤဆၢဝါဘၣ်ဖုပီဒီးဖံအ့ၣ်စံစ့ၢ်ကီးန့ၣ်လီၤ. ပသ့ၣ်ညါဘၣ်လၢတနံၤညါအံၤစ့ၢ်ကီး အဝဲသ့ၣ်တဖၣ် ဒိးန့ၢ်ဘၣ် နံၣ်ဆၢဆၢ အမုၢ်နံၤမုၢ်သီတၢ်သူၣ်ခုသးခုန့ၣ်လီၤ. ပၢ်စီဆှံယွၤဧၢ, အဝဲသ့ၣ်တဖၣ် မ့ၢ်ပှၤသ့ၣ်တဖၣ်လၢအဲၣ်ကစၢ် ပျံၤကစၢ် ပာ်ဒိၣ်ကစၢ်, ဒီးလၢအသနၢၣ်ဒၣ်ဝဲန့ၣ် ဟ့ၣ်လီၤသးနီၢ်နီၢ်လၢတၢ်သးခုကစီၣ်တၢ်ဖံးတၢ်မၤစ့ၢ်ကီးန့ၣ်လီၤ. ကဲထီၣ်ဒိဂ့ၤတဲာ်ဘၣ်လၢပဂီၢ်ဒိၣ်မး, ဒီးနပာ်ဖှိၣ်အဝဲသ့ၣ်တုၤလၢသးပှၢ်အဆၢကတီၢ်ခဲအံၤဒၣ်လဲာ်, ဒိးန့ၢ်ဝဲဘၣ်ဒၣ်နံၣ်သးခုအနံၣ်ဆၢဆၢ အဃိသတးဒီး မ့ၢ်တၢ်ဆိၣ်ဂ့ၤလၢနဟ့ၣ်အဝဲသ့ၣ်လီၤ. လၢသးပှၢ်ဆၢကတီၢ် လိၣ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့စ့ၢ်ကီးန့ၣ်လီၤ. လၢနီၢ်သးမ့ၢ်ပှၤသံကစဲၣ်သ့ၣ်တဖၣ်, ဘၣ်ဆၣ်ဒီးဒ်ပနီၢ်ခိအိၣ်ဒီးသွံၣ်ထံအသိးဒီး ပၢ်စီဆှံယွၤဧၢ, ဆိၣ်ဂ့ၤဘၣ်အဝဲသ့ၣ်ခံဂၤလၢာ်, ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သးအလၢပှဲၤ, ကသးခုမၤလၤကပီၤဘၣ်ဒံးကစၢ်သးဘိ ဃုာ်ဒီးဖိလံၤသ့ၣ်တဖၣ်လၢအတၢ်အိၣ်မူပူၤကသ့, ဆိၣ်ဂ့ၤဘၣ်လၢလၢပှဲၤပှဲၤစ့ၢ်ကီး, မ့ၢ်ပတၢ်ဃ့ဘါထုကဖၣ် ဆၢဂ့ၤလၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မး လၢနဟ့ၣ်ပှၤခိၣ်နၢ် လုၢ်ဒိၣ်ပှ့ၤဒိၣ်ဒ်အံၤသ့ၣ်တဖၣ်အဃိန့ၣ်လီၤ. ပၢ်စီဆှံယွၤဧၢ, လၢခရံာ်တၢ်အိၣ်ဖှိၣ်ပူၤစ့ၢ်ကီး ပှၤလၢပတသ့ၣ်ညါ တၢ်အိၣ်ဖျဲၣ်ဆၢက့ၤ သ့ၣ်တဖၣ်ကအိၣ်ဝဲ, ဒီးပှၤလၢဒိးန့ၢ်ဘၣ်နံၣ်ဆၢဆၢသ့ၣ်တဖၣ်ကအိၣ်ဝဲစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်ကိးဒံကိးဂၤဒဲး ကမ့ၢ်ပှၤသ့ၣ်တဖၣ်လၢမၤလၤကပီၤကစၢ်လၢအတၢ်အိၣ်မူပူၤ, ဒီးသူၣ်ခုသးခုလၢကစၢ်အပူၤကသ့န့ၣ် ဆိၣ်ဂ့ၤမၤစၢၤဘၣ်လၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မး လၢနဟ့ၣ်ပှၤတၢ်ဆၢကတီၢ်လၢပအိၣ်ဒီးတၢ်သကွံာ်ကညးနၤ, တၢ်လၢပသးအတၢ်ဃ့သ့ၣ်တဖၣ် ပအဲၣ်ဒိးဃ့သ့ၣ်တဖၣ် ကစၢ်ထံၣ်သ့ၣ်ညါခဲလၢာ် ဘၣ်ဆၣ်သနာ်က့ဒီး ကစၢ်ဟ့ၣ်ပှၤတၢ်ခွဲးတၢ်ယာ်လၢ ပကကတိၤတၢ်ဒီးကစၢ်ခီဖျိတၢ်ထုကဖၣ်အဃိ တၢ်ဘျုးဒိၣ်မးလီၤ. ပၢ်စီဆှံယွၤဧၢ, လၢပခရံာ်တၢ်အိၣ်ဖှိၣ် အိၣ်ဒီးတၢ်မူထီၣ်ဂဲၤထီၣ် တၢ်လဲၤထီၣ်လဲၤထီ, အိၣ်ဒီးပှၤမၤသကိးတၢ်သ့ၣ်တဖၣ်, ခိၣ်နၢ်သရၣ်သမါလုၢ်ဒိၣ်ပှ့ၤဒိၣ်သ့ၣ်တဖၣ်, တၢ်အိၣ်ဖှိၣ် ပှၤပၢၤလီၢ်ဆ့ၣ်နီၤ သဲးထီၣ်ကမံးတံာ်သ့ၣ်တဖၣ်, နဲၣ်ရွဲၣ်သ့ၣ်တဖၣ်, ပှၤပၢၤစ့သ့ၣ်တဖၣ်, ဒီးဝဲၤကျိၤသ့ၣ်တဖၣ်အိၣ်ဝဲဒၣ်, ဒ်သိးခရံာ်တၢ်အိၣ်ဖှိၣ်ကဒိၣ်ထီၣ်လဲၤထီၣ်အဂီၢ်မၤသကိးတၢ်န့ၣ်လီၤ. တၢ်ဘျုးဒိၣ်မးလၢ ပအိၣ်ဒီးခိၣ်နၢ်သရၣ်သမါ ပှၤမၤသကိးတၢ်ဒ်အံၤသ့ၣ်တဖၣ်, အိၣ်ဃုာ်ဒီးခရံာ်တၢ်အိၣ်ဖှိၣ်ဖိ ဟံၣ်ဒူၣ်ဃီထၢသ့ၣ်တဖၣ်န့ၣ်လီၤ. ပဆၢဂ့ၤဆၢဝါဘၣ်အဝဲသ့ၣ်ခဲလၢာ်ခဲဆ့, ကအိၣ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, ဒီးပကမ့ၢ်သကိးပှၤသ့ၣ်တဖၣ်လၢမၤလၤကပီၤကစၢ်လၢပတၢ်အိၣ်မူပူၤ ကသ့အဂီၢ်န့ၣ် ဆိၣ်ဂ့ၤဘၣ်ကိးဒံကိးဂၤဒဲး ကိးဒူၣ်ကိးထၢဒဲး မ့ၢ်ပတၢ်ဆၢဂ့ၤဃ့ဘါထုကဖၣ်စ့ၢ်န့ၣ်လီၤ. တကးဒံးဘၣ် လၢခရံာ်တၢ်အိၣ်ဖှိၣ်ပူၤမ့ၢ်ဂ့ၤ, လၢထံဂၤကီၢ်ဂၤ ခရံာ်တၢ်အိၣ်ဖှိၣ်ဖိမ့ၢ်ဂ့ၤ, ပှၤလၢမၤတံၤမၤသကိးတၢ်မ့ၢ်ဂ့ၤ, လၢဟ့ၣ်မၤဘူၣ်မၤတီၢ် တၢ်လၢခရံာ်တၢ်အိၣ်ဖှိၣ်အတၢ်ဒိၣ်ထီၣ် လဲၤထီၣ်အဂီၢ်တကးဘၣ် တၢ်သးခုကစီၣ်တၢ်ဖံးတၢ်မၤအဂီၢ်, ဒီးပှၤဘၣ်ကီဘၣ်ခဲသ့ၣ်တဖၣ်အဂီၢ်, ပှၤလၢလိၣ်တၢ်မၤစၢၤသ့ၣ်တဖၣ်အဂီၢ်, ပှၤလၢဟ့ၣ်မၤဘူၣ်မၤတီၢ်သ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. ပၢ်စီဆှံယွၤဧၢ, ပမ့ၢ်အိၣ်ယံၤလီၤပသးဘၣ်ဆၣ်သနာ်က့, ခီဖျိလၢအဝဲသ့ၣ်အတၢ်ဟ့ၣ်, အဝဲသ့ၣ်မၤတၢ်သးခုကစီၣ်လၢာ်သးစ့ၢ်ကီးန့ၣ်လီၤ. ပမ့ၢ်တသ့ၣ်ညါအမံၤခဲလၢာ်ခဲဆ့ဘၣ်ဆၣ်သနာ်က့, ပၢ်စီဆှံယွၤဧၢ, နထံၣ်ဒီးနသ့ၣ်ညါလီၤ. ဒ်သိးပဖိမုၣ်သရၣ်မုၣ်ဒိရၣ်ခ့ၣ်မ့ၢ်ဂ့ၤ, ဖံဖံလီၤအဲၣ်ထူမ့ၢ်ဂ့ၤ, ဒီးပှၤအဂုၤအဂၤသ့ၣ်တဖၣ်အိၣ်ဝဲဒၣ်အါမး လၢယူာ်ဃီၤတစုတၢ်ဟ့ၣ် လၢခရံာ်တၢ်အိၣ်ဖှိၣ်တဖှိၣ်အံၤအတၢ်လိၣ်သ့ၣ်တဖၣ်, ပှၤဘၣ်ကီဘၣ်ခဲသ့ၣ်တဖၣ်အဂီၢ်, ပှၤမၤတၢ်သးခုကစီၣ်သ့ၣ်တဖၣ်အဂီၢ်အိၣ်ဝဲဒၣ်အါမးန့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်ကိးဒံကိးဂၤဒဲး, ပှၤတဂၤစံၣ်မ့ၢ်ဂ့ၤ, ဟံၣ်ဒူၣ်ဃီထၢတဒူၣ်မ့ၢ်ဂ့ၤ, တၢ်ကရၢကရိတဖုမ့ၢ်ဂ့ၤ, တဂၤဒီးတဂၤတဖုဘၣ်တဖုတဒူၣ်ဘၣ်တဒူၣ်, ဒ်အမ့ၢ်ပှၤအဲၣ်တၢ်သးခုကစီၣ် ဒီးမၤတၢ်သးခုကစီၣ်လၢအသနၢၣ်ဒၣ်ဝဲအသိး, အဝဲသ့ၣ်ကဘၣ်ဆိၣ်ဂ့ၤဆိၣ်ဝါလၢလၢပှဲၤပှဲၤလၢအတၢ်အိၣ်မူပူၤ, ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးကမ့ၢ်ပှၤသ့ၣ်တဖၣ်လၢသူၣ်ခုသးခုဘၣ်လၢကစၢ်အပူၤ, ခါဆူညါမုၢ်နံၤမုၢ်သီစ့ၢ်ကီး, ကမ့ၢ်ပှၤသ့ၣ်တဖၣ်လၢဘၣ်ဘျုးဘၣ်ဖှိၣ်ထူထူတီတီ, ဒီးမၤလၤကပီၤကစၢ် ဒိၣ်ဒိၣ်မုၢ်မုၢ်လၢအတၢ်အိၣ်မူပူၤကသ့အဂီၢ်န့ၣ်, ပဆၢဂ့ၤအဝဲသ့ၣ်ကိးဒံကိးဂၤဒဲး, ဒီးဃ့ဘါထုကဖၣ်လၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, တၢ်ဘျုးဒိၣ်မးန့ၣ်လီၤ. ပအိၣ်ဒီး ပဝဲသ့ၣ်ပအိၣ်ဆူၣ်အိၣ်ချ့အဃိသတးဒီး ပဟဲဃီၤဘၣ်ဆူကစၢ်အခီၣ်ထံးမဲာ်ညါလီၤ. ပသ့ၣ်နီၣ်ထီၣ်ဘၣ်ပှၤဘၣ်ဆူးဘၣ်ဆါသ့ၣ်တဖၣ်န့ၣ်လီၤ. ပှၤဘၣ်ဆူးဘၣ်ဆါသ့ၣ်တဖၣ်, ပှၤဘၣ် cancer, ပှၤဘၣ်ကလံၤတၢ်ဆါ, သူၣ်တၢ်ဆါ, သးတၢ်ဆါ, ကဖုတၢ်ဆါ, ပသိၣ်တၢ်ဆါသ့ၣ်တဖၣ်အိၣ်ဝဲ, ပှၤတနီၤနီၤထူၣ်ပျၢ်တဘၣ်လီၢ်ဘၣ်စးဘၣ် ဒီးဟးတသ့က့ၤတသ့အိၣ်ဝဲဒၣ်, ပှၤတနီၤနီၤဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဆါအိၣ်ဝဲဒၣ်, ဒီးပှၤတနီၤနီၤန့ၣ်အိၣ်ဒီးတၢ်ဆါလၢနီၢ်သးတကပၤ မံတန့ၢ်ဂဲၤတန့ၢ် နၢ်ဟူနါစိၤတၢ်ထံၣ်နါစိၤတၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဘၣ်ဒိဘၣ်ထံး စုကၤခီၣ်ကၤသ့ၣ်တဖၣ် ဘၣ်ကွဲးသးသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ပသ့ၣ်နီၣ်ထီၣ်ဘၣ်အဝဲသ့ၣ်ကိးဒံကိးဂၤဒဲးန့ၣ်လီၤ. ပမ့ၢ်တယၢၤထီၣ်အမံၤဘၣ်ဆၣ်သနာ်က့ ကစၢ်ထံၣ်သ့ၣ်ညါခဲလၢာ်လီၤ. နပာ်လီၤကသံၣ်သရၣ်သရၣ်မုၣ်သ့ၣ်တဖၣ်လၢကအံးထွဲကွၢ်ထွဲပှၤဆူးပှၤဆါသ့ၣ်တဖၣ်လီၤ. ဘၣ်ဆၣ်သနာ်က့ဒီးပှၤမၤဘျါတၢ်အဂံၢ်ခီၣ်ထံးမ့ၢ်ဒၣ်ကစၢ်သးဘိလီၤ. အဃိသတးဒီးကစၢ်ယွၤဧၢ, ဝံသးစူၤသးကညီၤလူလီၤဘၣ်က့ၤတၢ်ဆိၣ်ဂ့ၤ, လူလီၤဘၣ်နတၢ်အဲၣ်တၢ်သးကညီၤ လၢပှၤဆူးပှၤဆါ တၢ်ဆါအဒိၣ်ဂ့ၤအဆံးဂ့ၤ ခဲလၢာ်ခဲဆ့ ပှၤဆူးပှၤဆါသ့ၣ်တဖၣ် ကဒိးန့ၢ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကမ့ၢ်ပှၤသ့ၣ်တဖၣ်လၢ နာ်ကစၢ်လီၤတံၢ်လီၤဆဲး, ဒီးဟံးန့ၢ်တၢ်ဂံၢ်တၢ်ဘါလၢကစၢ်သးဘိ, မၤနၢၤတၢ်ဆူးတၢ်ဆါသ့ၣ်တဖၣ်လၢကစၢ်အဂံၢ်ဘါကန့ၢ်ကသ့, ဆိၣ်ဂ့ၤမၤစၢၤဘၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ပသ့ၣ်နီၣ်ထီၣ်ဘၣ်လီၤဆီဒၣ်တၢ်ပဖိမုၣ် သရၣ်မုၣ်အဲၣ်ဝါဖီလီၤ. တၢ်ဆူးတၢ်ဆါအလၢဒိၣ်လီၤ. ဘၣ်ဆၣ်ဒီးမ့ၢ်ပှၤတဂၤလၢပာ်ဂံၢ်ပာ်ဘါလၢကစၢ်သးဘိလီၤ. ဆိၣ်ဂ့ၤအီၤကတိၤကသွံတၢ်ဒီးအီၤဟ့ၣ်အီၤတၢ်ဂံၢ်တၢ်ဘါ တၢ်လၢတူၢ်ဝဲတန့ၢ်ခီၣ်ဝဲတသ့ ဝံသးစူၤဒုးတူၢ်အီၤတဂ့ၤ. ဆိၣ်ဂ့ၤမၤစၢၤအီၤဟ့ၣ်အီၤတၢ်သူၣ်ဂၢၢ်သးကျၢၤလၢကစၢ်အပူၤ, ဆိၣ်ဂ့ၤပှၤသးဘိဒီးဖိခွါဖိသ့ၣ်တဖၣ်, ဒီးမိၢ်ပၢ်ဒီပုၢ်ဝဲၢ်သ့ၣ်တဖၣ် မုၢ်ဂၢ်ဖါတံၢ်လၢအံးထွဲကွၢ်ထွဲအဝဲသ့ၣ်တဖၣ် ကိးဒံကိးဂၤဒဲးစ့ၢ်ကီး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒ်အမ့ၢ်ပှၤသ့ၣ်တဖၣ်လၢပာ်ဒိၣ်ကစၢ်အသိး, ဒီးကအိၣ်ဒီးတၢ်ဂံၢ်တၢ်ဘါလၢကစၢ်အပူၤလၢလၢပှဲၤပှဲၤကသ့န့ၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ် ကိၣ်တၢ်ဘိစ့ၢ်ကီးလီၤ. တၢ်ဆူးတၢ်ဆါမ့ၢ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ နမ့ၢ်ပှၤတဂၤလၢမၤဘျါတၢ်သ့လီၤ. ပှၤသံဒၣ်လဲာ်နမၤမူထီၣ်က့ၤသ့လီၤ. ကအိၣ်ဒီးတၢ်နာ်အဂၢၢ်အကျၢၤလၢနပူၤ, တၢ်အီၣ်တၢ်အီ ထံနိ ကလံၤသီၣ်ဂီၤ လၢအဝဲဒိးန့ၢ်ဝဲသ့ၣ်တဖၣ်ခဲလၢာ်ခဲဆ့ ကကဲထီၣ်တၢ်ဂံၢ်တၢ်ဘါလၢအဂီၢ်, ကအိၣ်ဆူၣ်အိၣ်ချ့ထီၣ်က့ၤဒ်တၢ်ဘၣ်နသးကသ့အသိးန့ၣ် ပၢ်စီဆှံယွၤဧၢ, ပပၢဘၣ်အီၤတက့ၢ်. မ့ၢ်ပတၢ်ဃ့ကညးစ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, မ့တမ့ၢ်လၢနမၤစၢၤပှၤ ပမၤမနုၤမးတသ့ဘၣ်. အဃိသတးဒီး ပအၢၣ်လီၤတၢ်ဘၣ်နသးစ့ၢ်ကီးန့ၣ်လီၤ. တဘျီဃီဃုာ်လီၤ ပၢ်စီဆှံယွၤဧၢ, ပသ့ၣ်နီၣ်ထီၣ်ဘၣ်ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်မိၣ်တၢ်မးသ့ၣ်တဖၣ်စ့ၢ်ကီးန့ၣ်လီၤ. ပသ့ၣ်ညါဘၣ်လၢတံပူၤကဲၣ်ပၤ အဝဲစ့ၢ်ကီးတအိၣ်လၢၤဘၣ်, နကိးက့ၤအီၤလံအဃိသတးဒီး ပအၢၣ်လီၤတၢ်ဘၣ်နသးလီၤ. ဆိၣ်ဂ့ၤဘၣ်ဟံၣ်ဖိဃီဖိလၢအိၣ်တ့ၢ်သ့ၣ်တဖၣ်, ကမ့ၢ်ပှၤသ့ၣ်တဖၣ်လၢ အိၣ်ဒီးတၢ်သူၣ်ဂၢၢ်သးကျၢၤလၢကစၢ်အပူၤ, ဒီးအဝဲသ့ၣ်တဖၣ်စ့ၢ်ကီး ကအိၣ်ဒီးတၢ်သူၣ်ဖှီၣ် တၢ်သူၣ် တၢ်မိၣ်တၢ်မးစ့ၢ်ကီးန့ၣ်လီၤ. မၤမုာ်မၤခုၣ်ဘၣ်က့ၤအဝဲသ့ၣ်, ဟ့ၣ်ဘၣ်က့ၤတၢ်ဂံၢ်တၢ်ဘါ အလၢအပှဲၤလၢနီၢ်ခိနီၢ်သး မ့ၢ်ပတၢ်ဃ့ဘါထုကဖၣ်စ့ၢ်ကီးန့ၣ်လီၤ. တကးဒံးဘၣ် တဘျီဃီဃုာ်လီၤ ပသ့ၣ်ညါဘၣ်လၢ 8 နၣ်ရံၣ်န့ၣ် ပဖိမုၣ်ဖီဘျုးသ့မိၢ်အမိၢ်ဖံပ့လ့စ့ၢ်ကီး ပကပာ်လီၤက့ၤအဒဲဟီၣ်ခိၣ် အိၣ်ဒီးတၢ်ရဲၣ်တၢ်ကျဲၤန့ၣ်လီၤ. ဆိၣ်ဂ့ၤဘၣ်တၢ်ရဲၣ်တၢ်ကျဲၤတခါအံၤ ကလဲၤအသးဂ့ၤဂ့ၤဘၣ်ဘၣ်, ဟံၣ်ဖိဃီဖိသ့ၣ်တဖၣ်စ့ၢ်ကီး ဒ်အမ့ၢ်ပှၤသ့ၣ်တဖၣ်လၢ စူၢ်နါနာ်နါဂၢၢ်ကျၢၤအသိးဒီး အိၣ်ဒီးတၢ်အၢၣ်လီၤတၢ်ဘၣ်နသးခဲလၢာ်ခဲဆ့အသိးဒီး ပၢ်စီဆှံယွၤဧၢ, ဟ့ၣ်ဘၣ်အဝဲသ့ၣ်တၢ်သူၣ်မံသးမုာ် လၢအံးထွဲကွၢ်ထွဲဘၣ်မိၢ်သးပှၢ်တဂၤအံၤ, ဒီးသုးကျဲၤဘၣ်တၢ်အဒဲဟီၣ်ခိၣ်လၢလီၢ်ခံကတၢၢ် ကန့ၢ်ကသ့အဂီၢ်စ့ၢ်ကီးန့ၣ် မၤစၢၤဘၣ်န့ၣ်တက့ၢ်. 11 နၣ်ရံၣ်စ့ၢ်ကီး ကအိၣ်က့ၤဒီးတၢ်သ့ၣ်နီၣ်တၢ်ဘူၣ်တၢ်ဘါစ့ၢ်ကီးန့ၣ်လီၤ. တၢ်ခဲလၢာ်တၢ်သုးတၢ်ကျဲၤ ကလဲၤအသးဂ့ၤဂ့ၤဘၣ်ဘၣ်, ဆိၣ်ဂ့ၤဘၣ်အဝဲသ့ၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, တနံၤညါအံၤစ့ၢ်ကီး ပသ့ၣ်နီၣ်ထီၣ်ဘၣ်ပှၤလၢဘၣ်ကွၢ်ဆၢၣ်မဲာ်ဒီး တၢ်ဖီၣ်ဃာ်ဆၢဃာ်သ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ပသ့ၣ်ညါဘၣ်လၢသရၣ်ပှဲၤလါ, သရၣ်ဖံလံး, သရၣ်ဝံလံၣ်ထူၣ်သ့ၣ်တဖၣ်, ဒီးပှၤအဂုၤအဂၤသ့ၣ်တဖၣ်အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. အဝဲသ့ၣ်တၢ်ဂ့ၢ်တၢ်ကျိၤမၤအသးဒ်လဲၣ် ပတနၢ်တပၢၢ်ဘၣ်. ဘၣ်ဆၣ်သနာ်က့ဒီး ပဃ့ကညးကစၢ်သးဘိလီၤ. လၢတၢ်ဖီၣ်ဃာ်ဆၢဃာ်အပူၤ အဝဲသ့ၣ်ကအိၣ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, ကမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်သန့ၤသးလၢကစၢ်လီၤတံၢ်လီၤဆဲးတၢ်နာ်အဒိၣ်အယိာ်, ဒီးခီဖျိလၢကစၢ်အဘျုးအဖှိၣ်အဃိ ကထူၣ်ဖျဲးထီၣ်က့ၤဝဲ လၢအဆိအချ့ မ့ၢ်ပတၢ်ဃ့ဘါထုကဖၣ်လီၤ. ပသးလီအဃိပဃ့လီၤ. ကစၢ်ယွၤဧၢ, နတၢ်သုးတၢ်ကျဲၤလၢအဝဲသ့ၣ်အဂီၢ်ဒ်လဲၣ် ပတသ့ၣ်ညါဘၣ်. ဘၣ်ဆၣ်ဒီးပအၢၣ်လီၤတၢ်ဘၣ်ကစၢ်အသးန့ၣ်လီၤ. ပသ့ၣ်ညါဘၣ်လၢပဖိမုၣ်အဲၣ်ခရံာ် မဟါနံၤကၢၢ်လဲၤလီၤဝဲလံ, ဒီးတနံၤညါအံၤ ကလဲၤထံၣ်ဝဲဒၣ်သရၣ်ဝံလံၣ်န့ၣ်လီၤ. ဒီးလၢအတၢ်လဲၤထံၣ် အိၣ်ဒီးအီၤလၢတၢ်စံးတၢ်ကတိၤ တၢ်ခဲလၢာ်န့ၣ် ကမ့ၢ်ဒၣ်ဝဲ ကစၢ်ဟ့ၣ်အီၤတၢ်ဂံၢ်တၢ်ဘါ ဒီးကစံးကတိၤဘၣ်ဝဲ ကသ့ၣ်ညါဘၣ်ဝဲတၢ်ဂ့ၢ်တၢ်ကျိၤလီၤတံၢ်လီၤဆဲး တကးဒံးဘၣ်ဟ့ၣ်အီၤတၢ်သူၣ်ဂၢၢ်သးကျၢၤ တၢ်ကွၢ်ဆၢၣ်မဲာ်ဒ်လဲၣ်ဒ်လဲၣ်န့ၣ် ကအိၣ်ဒီးတၢ်ဂံၢ်တၢ်ဘါ လၢကစၢ်အပူၤကသ့အဂီၢ်စ့ၢ်ကီးန့ၣ် ပၢ်စီဆှံယွၤဧၢ, ဆိၣ်ဂ့ၤမၤစၢၤဘၣ်ပဖိမုၣ်အဲၣ်ခရံာ်စ့ၢ်ကီးန့ၣ်တက့ၢ်. ပသးလီတၢ်လၢအဂ့ၤလီၤ. ဘၣ်ဆၣ်သနာ်က့ဒီး ကစၢ်အိၣ်ဒီးအတၢ်သုးတၢ်ကျဲၤလၢပှၤတဂၤဒီးတဂၤအဂီၢ်အဃိသတးဒီး ပဃ့ကညးလၢကစၢ်ကဟ့ၣ်ဝဲသ့ၣ်တၢ်ဂံၢ်တၢ်ဘါ လၢနီၢ်ခိနီၢ်သးအလၢပှဲၤစ့ၢ်ကီးန့ၣ်လီၤ. ပၢ်သးဘိယွၤဧၢ, 24 သီစ့ၢ်ကီး ရွှေလောင်းတၢ်မၢလီၤန့ၣ် အိၣ်စ့ၢ်ကီးဒီး တီၤဘျီကၠိအဝဲသ့ၣ်ကမၤဝဲဒၣ် Christmas န့ၣ်လီၤ. အိၣ်ဘၣ်ဒီးအဝဲသ့ၣ် တၢ်သုးတၢ်ကျဲၤခဲလၢာ် ကလဲၤအသးဂ့ၤဂ့ၤဘၣ်ဘၣ်, ဒီးတၢ်မၤ Christmas တဘျီအံၤ ဖိမုၣ်ဖိခွါသ့ၣ်တဖၣ် မိၢ်ပၢ်သရၣ်သမါသ့ၣ်တဖၣ်ခဲလၢာ်ခဲဆ့ ကအိၣ်ဒီးတၢ်သူၣ်ခုသးခုလၢကစၢ်အပူၤ, ဒီးကကဲထီၣ်ဒိဂ့ၤတဲာ်ဘၣ်လၢပှၤလၢတသ့ၣ်ညါဘၣ်ကစၢ်သ့ၣ်တဖၣ်အမဲာ်ညါကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. 25 သီစ့ၢ်ကီး ပဝဲသ့ၣ်ခရံာ်တၢ်အိၣ်ဖှိၣ်ဖဲအံၤ ကအိၣ်ဒီး Christmas တၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ်လီၤ. ပၢ်စီဆှံယွၤဧၢ, ဆိၣ်ဂ့ၤဘၣ်ခိၣ်နၢ်သရၣ်သမါလၢသုးကျဲၤတၢ်သ့ၣ်တဖၣ်, ပှၤလၢကဟဲသူၣ်ခုသးခုလၢကစၢ်အခရံာ်အိၣ်ဖျဲၣ်ဆၢက့ၤအနံၤသ့ၣ်တဖၣ်, ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢနီၢ်ခိနီၢ်သးတကးဒံးဘၣ်, ပကမ့ၢ်စ့ၢ်ကီးပှၤသ့ၣ်တဖၣ်လၢသ့ၣ်ညါ ဆိကမိၣ်ထံကစၢ်ယွၤအတၢ်အဲၣ်ပှၤ, ဆိကမိၣ်ထံကစၢ်ခရံာ်အတၢ်ဟဲအိၣ်ဖျဲၣ်ထီၣ်, ဒီးဆိၣ်ဂ့ၤပှၤ, ဟ့ၣ်ပှၤတၢ်သိၣ်လိနဲၣ်ယုၤပှၤသ့ၣ်တဖၣ်တကးဒံးဘၣ် တုၤလၢသ့ၣ်ဖျၢၣ်ထူၣ်စုညါအလိၤ အတၢ်တူၢ်သံအသးသ့ၣ်လၢပဂီၢ်လၢကအုၣ်က့ၤခီၣ်က့ၤပှၤလၢတၢ်ဒဲးဘးအပူၤ, ပကဆိကမိၣ်ထံထံ, ပကမ့ၢ်ပှၤသ့ၣ်တဖၣ်လၢ ဒိၣ်ထီၣ်အါထီၣ်လၢတၢ်နာ်ကစၢ်, ဒိၣ်ထီၣ်အါထီၣ်လၢတၢ်အဲၣ်ကစၢ်, တၢ်စံးဘျုးဆၢက့ၤကစၢ်ကသ့အဂီၢ်န့ၣ် ပၢပၢၢ်ဘၣ်ပဝဲသ့ၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ပသ့ၣ်ညါဘၣ်လၢ သရၣ်သးဒ်စ့ၢ်ကီး အိၣ်ဒီးဖိလံၤသ့ၣ်တဖၣ်စ့ၢ်ကီး အိၣ်ဒီးတၢ်လဲၤတၢ်က့ၤလၢတၢ်သးခုကစီၣ်တၢ်ဖံးတၢ်မၤဆူ မိုင်းပန် စ့ၢ်ကီးန့ၣ်လီၤ. အဝဲသ့ၣ်တၢ်သုးတၢ်ကျဲၤ လၢတၢ်သးခုကစီၣ်တၢ်လဲၤတၢ်က့ၤ ကမ့ၢ်တၢ်လဲၤတၢ်က့ၤလၢအဂ့ၤ, လဲၤတၢ်ဒီးအဝဲသ့ၣ်ဆှၢအဝဲသ့ၣ်, ဒီးတၢ်သးခုကစီၣ်တၢ်ဖံးတၢ်မၤ ကယဲၢ်အဝဲသ့ၣ်အတၢ်ဟ့ၣ်ခီဟ့ၣ်နီၤ တၢ်စံးထီၣ်ပတြၢၤမၤလၤကပီၤကစၢ်သ့ၣ်တဖၣ်န့ၣ် ကကဲထီၣ်ဒၣ်ဝဲ တၢ်သးခုကစီၣ်ဖးဒိၣ် တၢ်ကပီၤဖးဒိၣ်လၢ ပှၤကလုာ်ဂၤသ့ၣ်တဖၣ်အကျါ, ဒီးပှၤအါဂၤကထံၣ်က့ၤ ကစၢ်သးဘိခီဖျိ တၢ်သးခုကစီၣ်အတၢ်လဲၤတဘျီအံၤကန့ၢ်ကသ့, ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ပှၤလၢ မိုင်းပန် သ့ၣ်တဖၣ်လၢအိၣ်ဒီးတၢ်တူၢ်လိာ်ခီၣ်ဆၢသ့ၣ်တဖၣ်စ့ၢ်ကီး အိၣ်ဒီးအတၢ်သုးတၢ်ကျဲၤအါမးန့ၣ်လီၤ. ပၢ်စီဆှံယွၤဧၢ, ကတဲာ်ကတီၤတၢ်သ့ၣ်တဖၣ် လၢာ်ဘူၣ်လၢာ်စ့ၤအါမးစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်ကိးဒံကိးဂၤဒဲး တၢ်ခဲလၢာ်ကဘၣ်လီၢ်ဘၣ်စး, တၢ်လၢာ်ဘူၣ်လၢာ်စ့ၤသ့ၣ်တဖၣ်စ့ၢ်ကီး ကစၢ်ကမၤပှဲၤလီၤတံၢ်လီၤဆဲးဒ်တၢ်ဘၣ်ကစၢ်အသးအသိးကသ့, မ့ၢ်ပတၢ်ဃ့ဘါထုကဖၣ်ဆိစ့ၢ်ကီးန့ၣ်လီၤ. တနံၤအံၤစ့ၢ်ကီး မ့ၢ်စ့ၢ်ကီးဝဲဒၣ် ပဝဲသ့ၣ်ပိာ်မုၣ်ကရၢသ့ၣ်တဖၣ် အိၣ်ဒီးတၢ်ထုကဖၣ်တဲာ်နံၤစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ကယဲၢ်ပှၤလၢကနုာ်လီၤတၢ်ထုကဖၣ် မိၢ်သ့ၣ်တဖၣ် ပိာ်မုၣ်ပိာ်မၢၤဖိမုၣ်သ့ၣ်တဖၣ် ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ပကမ့ၢ်ပှၤသ့ၣ်တဖၣ်လၢပာ်စီဆှံသးနီၢ်နီၢ်, ဒီးပတၢ်ထုကဖၣ်သ့ၣ်တဖၣ်န့ၣ် ကမ့ၢ်စဲဃဲၤ ပကတိၤတၢ်ဒီးကစၢ်သးဘိလၢသးဒီဖျၢၣ်လၢတၢ်ဆီၣ်လီၤသး, ဒီးပတၢ်ဃ့ထုကဖၣ်သ့ၣ်တဖၣ်န့ၣ် ကထီၣ်ဘးဆူကစၢ်အအိၣ်, ဒီးကစၢ်ကဆိၣ်ဂ့ၤလၢလၢပှဲၤပှဲၤကသ့အဂီၢ်, မ့ၢ်ပတၢ်ဃ့ဘါထုကဖၣ်စ့ၢ်ကီးန့ၣ်လီၤ. ခရံာ်တၢ်အိၣ်ဖှိၣ် အိၣ်ဒီးအတၢ်ဖံးတၢ်မၤသ့ၣ်တဖၣ်အါမး, အိၣ်ဒီး မိၢ်ဝဲ ပိာ်မုၣ်ဝဲၤကျိၤ, အိၣ်ဒီးသးစၢ်ဝဲၤကျိၤ, အိၣ်ဒီးခးတၢ်ဝဲၤကျိၤ, အိၣ်ဒီးတီၤဘျီကၠိသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးအိၣ်စ့ၢ်ကီးဒီးတၢ်ဝဲၤကျိၤတခါလၢတၢ်တိစၢၤမၤစၢၤပှၤဘၣ်ကီဘၣ်ခဲ ပှၤဆူးပှၤဆါသ့ၣ်တဖၣ်လီၤဆီဒၣ်တၢ်န့ၣ်လီၤ. သရၣ်သမါခိၣ်နၢ်လၢတီခိၣ်ရိၣ်မဲသ့ၣ်တဖၣ် ကိးဒံကိးဂၤဒဲး မ့ၢ်ပှၤသ့ၣ်တဖၣ်လၢဟ့ၣ်လီၤသးလၢတၢ်သးခုကစီၣ်တၢ်ဖံးတၢ်မၤန့ၣ်လီၤ. ပၢ်စီဆှံယွၤဧၢ, ဆိၣ်ဂ့ၤဘၣ်အဝဲသ့ၣ်ကိးဒံကိးဂၤဒဲး, ဟ့ၣ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢနီၢ်ခိနီၢ်သးအလၢပှဲၤတကးဒံးဘၣ်, လၢတၢ်ကူၣ်ထီၣ်ဖးလီၤမ့ၢ်ဂ့ၤ, လၢတၢ်ဆိကမိၣ်ဆိကမးမ့ၢ်ဂ့ၤ, လၢတၢ်လဲၤတၢ်က့ၤမ့ၢ်ဂ့ၤ, တၢ်စံးတၢ်ကတိၤမ့ၢ်ဂ့ၤ, တၢ်ခဲလၢာ်န့ၣ်ကမ့ၢ်ဒၣ်ဝဲ တၢ်ဘၣ်ကစၢ်အသး, ကဒိးန့ၢ်သးစီဆှံလၢကစၢ်အိၣ်, ဒီးအဝဲသ့ၣ်အတၢ်ဖံးတၢ်မၤ, တၢ်စံးတၢ်ကတိၤတၢ်လဲၤတၢ်က့ၤသ့ၣ်တဖၣ်န့ၣ် ကကဲထီၣ်လိၣ်ထီၣ်တၢ်, ဒီးမၤလၤကပီၤဘၣ်ကစၢ်သးဘိလၢအတၢ်အိၣ်မူပူၤကသ့, ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ခရံာ်တၢ်အိၣ်ဖှိၣ် အိၣ်ဒီးသရၣ်သမါသ့ၣ်တဖၣ်လုၢ်ဒိၣ်ပှ့ၤဒိၣ် အိၣ်ဝဲဒၣ်န့ၣ်လီၤ. ပသးစၢ်တၢ်အိၣ်ဖှိၣ်သရၣ် အိၣ်ဝဲဒၣ်, ဒီးသရၣ်မုၣ်စ့ၢ်ကီးန့ၣ်လီၤ. ဘၣ်ထွဲဒီးသးစၢ်သ့ၣ်တဖၣ်လီၤ. မ့ၢ်အဝဲသ့ၣ်အနီၢ်ကစၢ်ဒၣ်ဝဲ မ့ၢ်စ့ၢ်ကီးပှၤသးစၢ်န့ၣ်လီၤ. ပၢ်စီဆှံယွၤဧၢ, နဟ့ၣ်အဝဲသ့ၣ်တၢ်လၢ်သ့ၣ်တဖၣ်အဃိသတးဒီး ဒီးသူအသးဒိၣ်မး, ဆိၣ်ဂ့ၤသရၣ်ဟ့ၣ်သါ သရၣ်မုၣ်မူလ့, ဒီးမိၢ်ပၢ်ဒီပုၢ်ဝဲၢ် ဖိမုၣ်ဖိခွါခံဂၤ, ဟံၣ်ဖိဃီဖိခဲလၢာ်ခဲဆ့, ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢကစၢ်သးဘိ, ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, အဝဲသ့ၣ်ခံဂၤစ့ၢ်ကီး မ့ၢ်ပှၤသ့ၣ်တဖၣ်လၢစံးသ့ကတိၤသ့အဃိသတးဒီး ကစၢ်သူဝဲသ့ၣ်ဒိၣ်ဒိၣ်မုၢ်မုၢ်လီၤ. ကမ့ၢ်တၢ်ဃုထၢသပှၢ်လၢအကပီၤထီၣ်ဖးဒိၣ် လၢပှၤအါဒံအါဂၤခဲက့ၤဆူကစၢ်အခီၣ်ထံးမဲာ်ညါကန့ၢ်ကသ့အဂီၢ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်ဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ် မ့ၢ်ခါဆူညါခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လီၤ. မ့ၢ်မိၢ်ပၢ်အဂံၢ်အဘါ ခရံာ်တၢ်အိၣ်ဖှိၣ်အဂံၢ်အဘါသ့ၣ်တဖၣ်န့ၣ်လီၤ. ပၢ်စီဆှံယွၤဧၢ, လၢဖိမုၣ်ဖိခွါသ့ၣ်တဖၣ် ဒ်ပသ့ၣ်ညါဘၣ်အသိး လၢအိၣ်တ့ၢ်လၢခရံာ်တၢ်အိၣ်ဖှိၣ်အပူၤအံၤ 17 နံၣ်ဆူအဖီလာ်န့ၣ်လီၤ. မ့ၢ်ပှၤမၤလိတၢ်ဖိသ့ၣ်တဖၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်ကိးဂၤဒဲး, ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးကမ့ၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်ဒီးတၢ်နုာ်လိၤနာ်လိၤ တၢ်ဒိကနၣ်မိၢ်ပၢ်သရၣ်သမါအကလုၢ်, လၢတၢ်ကူၣ်ဘၣ်ကူၣ်သ့စ့ၢ်ကီး ကမ့ၢ်ပှၤသ့ၣ်တဖၣ်လၢဂုာ်ကျဲးစၢး, ဒီးကမ့ၢ်ပှၤသ့ၣ်တဖၣ်လၢဖျိးစိလၢတၢ်အိၣ်မူပူၤ, ကမ့ၢ်ခိၣ်နၢ်ပှၤဖးဒိၣ်သ့ၣ်တဖၣ်လၢကဲဘျုးကဲဖှိၣ်လၢ ခရံာ်တၢ်အိၣ်ဖှိၣ်အဂီၢ် လၢမိၢ်ပၢ်သ့ၣ်တဖၣ်အဂီၢ် လၢတၢ်သးခုကစီၣ်တၢ်ဖံးတၢ်မၤအဂီၢ် လၢထံကီၢ်ပှၤကလုာ်အဂီၢ်ကသ့န့ၣ် ဆိၣ်ဂ့ၤမၤစၢၤဘၣ် ဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. လၢဖိမုၣ်ဖိခွါလၢ တၢ်အိၣ်သးအဃိ ဘၣ်အိၣ်ကဒၢအသးသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဟံၣ်ဒူၣ်ဃီထၢအါဒူၣ်ဘၣ်အိၣ်ကဒၢအသးအိၣ်ဝဲဒၣ်စ့ၢ်ကီးန့ၣ်လီၤ. လဲၤတုၤလၢထံဂၤကီၢ်ဂၤ လဲၤတုၤလၢထံဆၢကီၢ်ဆၢအိၣ်ဝဲဒၣ်န့ၣ်လီၤ. ဒီးတကးဒံးဘၣ်သူၣ်ဘီၣ်သးစၢ်တနီၤမၤလိတၢ် သူၣ်ဘီၣ်သးစၢ်တနီၤလဲၤဖံးလဲၤမၤတၢ်စ့ၢ်ကီးန့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ ပၢ်စီဆှံယွၤဧၢ, နဖိနလံၤသ့ၣ်တဖၣ်အံၤ မ့ၢ်ပှၤသ့ၣ်တဖၣ်လၢအဲၣ်နၤသန့ၤသးလၢနၤ, ဒီးအိၣ်လၢခရံာ်တၢ်အိၣ်ဖှိၣ်အဒူၣ်အထၢပူၤ ပှဲၤဒီးတၢ်သူၣ်ခုသးခု မၤလၤကပီၤနၤလၢတၢ်သူၣ်ဝံၣ်သးဆၢ တၢ်ဒ့တၢ်အူသ့ၣ်တဖၣ်လီၤ. အဝဲသ့ၣ်အိၣ်တပူၤလၢ်လၢ် ကမ့ၢ်ပှၤသ့ၣ်တဖၣ်လၢ လဲၤတၢ်လၢတၢ်ဘၣ်နသး ကပူၤဖျဲးဒီးမုၣ်ကီၤလံၢ်တၢ်လ့ပစီတၢ်အၢတၢ်သီသ့ၣ်တဖၣ်, ဒီးကမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤလၢလၢပှဲၤပှဲၤ, ဒီးလၢအတၢ်အိၣ်မူပူၤန့ၣ် ကကဲထီၣ်ဒိဂ့ၤတဲာ်ဘၣ်လၢပှၤလၢ ဘူးဘူးတံၢ်တံၢ်ဒီးအဝဲသ့ၣ် ကသ့အဂီၢ်စ့ၢ်ကီး, ပှၤတစိၤဃုာ်ဒီးအဝဲသ့ၣ်အဂီၢ်ကသ့စ့ၢ်ကီးန့ၣ် ပၢ်စီဆှံယွၤဧၢ, ပဆၢဂ့ၤဃ့ဘါထုကဖၣ်လၢ ဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဖိမုၣ်ဖိခွါသူၣ်ဘီၣ်သးစၢ်လၢအိၣ်ဒီးဟံၣ်ဃီသ့ၣ်တဖၣ် လဲၤလဲၤမၤတၢ်လၢထံဂၤကီၢ်ဂၤသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. မၤပူၤမၤဖျဲးအဝဲသ့ၣ်ဒီးမုၣ်ကီၤလံၢ်တၢ်လ့ပစီတၢ်အၢတၢ်သီ, ကမ့ၢ်ပှၤသ့ၣ်တဖၣ်လၢပာ်ဒိၣ်ကစၢ်, ဒီး ကမ့ၢ်ပှၤသ့ၣ်တဖၣ်လၢကဲထီၣ်ဒိဂ့ၤတဲာ်ဘၣ်လၢတၢ်ဖံးတၢ်မၤအလီၢ်, ကမ့ၢ်ပှၤသ့ၣ်တဖၣ်လၢသးတီဒီးဟံၣ်ဖိဃီဖိ, ဒီးဆၢကတီၢ်မ့ၢ်ဘၣ်ခဲက့ၤကတုၤဝဲဘၣ် ပှဲၤဒီးတၢ်သူၣ်ခုသးခုကန့ၢ်ကသ့အဂီၢ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ပသ့ၣ်နီၣ်ထီၣ်ဘၣ်မိၢ်လၢအိၣ်ဒီးဃုသးသ့ၣ်တဖၣ်ကိးဒံကိးဂၤဒဲးစ့ၢ်ကီးန့ၣ်လီၤ. အဝဲသ့ၣ်တဖၣ်ကပူၤဖျဲးဒီးတၢ်ဆူးတၢ်ဆါ, ဒီးကအိၣ်ဂံၢ်အိၣ်ဘါ မိၢ်ဒီးဖိဆၢကတီၢ်မ့ၢ်ဘၣ် ကထံၣ်ဘၣ်လီၤအသး ပှဲၤဒီးတၢ်သးခုကိးဒံကိးဂၤဒဲးကသ့န့ၣ် ပဆၢဂ့ၤဆၢဝါအဝဲသ့ၣ်လီၤ. လီၤဆီဒၣ်တၢ် ပသ့ၣ်နီၣ်ထီၣ်ဘၣ်ပဖိမုၣ်နီၢ်မုၢ်ဆံးန့ၣ်လီၤ. အဝဲစ့ၢ်ကီး လၢအဒၢလီၢ်ပူၤအိၣ်ဒီးတၢ်အချံသ့ၣ်တဖၣ်အဃိသတးဒီး မၤစၢၤဘၣ်ဒ်သိးဖိသၣ်ဒိၣ်ထီၣ်အသိးန့ၣ် တၢ်အချံသ့ၣ်တဖၣ်န့ၣ် သုတကဲထီၣ်တၢ်နီတၢ်ဘျးတဂ့ၤ. မ့မ့ၢ်တခီတၢ်ခဲလၢာ်ကဘၣ်လီၤဘၣ်စးဝဲခီဖျိကစၢ်အဘျုးအဖှိၣ် ဒီးဆၢကတီၢ်မ့ၢ်ဘၣ် ကအိၣ်ဖျဲၣ်ဘၣ်ဝဲဂ့ၤဂ့ၤဘၣ်ဘၣ်, ဒီးတၢ်အချံတခါစ့ၢ်ကီးန့ၣ် ကကူစါယါဘျါဘၣ်ဝဲဂ့ၤဂ့ၤဘၣ်ဘၣ် မၤစၢၤဘၣ်န့ၣ်တက့ၢ်. မိၢ်လၢ အိၣ်လၢ တၢ်အချံအိၣ်လၢအဒၢလီၢ်သ့ၣ်တဖၣ်အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ဆိၣ်ဂ့ၤဘၣ်ဝဲသ့ၣ်ကိးဒံကိးဂၤဒဲး, ကပူၤဖျဲးဒီးတၢ်ဆူးတၢ်ဆါ, ကဘျါက့ၤဝဲ ကကူစါယါဘျါဘၣ်အသးဂ့ၤဂ့ၤဘၣ်ဘၣ် ကသ့အဂီၢ်စ့ၢ်ကီး မ့ၢ်ပဆၢဂ့ၤဆၢဝါအဝဲသ့ၣ်ကိးဂၤဒဲးန့ၣ်လီၤ. ပၢ်စီဆှံယွၤဧၢ, မ့တမ့ၢ်လၢနမၤစၢၤပှၤ ပမၤမနုၤမးတသ့ဘၣ်. အဃိသတးဒီး ပဃ့ဘါထုကဖၣ်လၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ခိၣ်နၢ်မိၢ်ပၢ်သူၣ်က့သးပှၢ် လၢခရံာ်တၢ်အိၣ်ဖှိၣ်ပူၤမ့ၢ်ဂ့ၤ, လၢတၢ်လီၢ်ကိးပူၤဒဲးမ့ၢ်ဂ့ၤ, ပၢ်စီဆှံယွၤဧၢ, အဝဲသ့ၣ်တဖၣ်စ့ၢ်ကီး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဒ်အမ့ၢ်ပှၤသ့ၣ်တဖၣ်လၢသးခုဒီးမၤလၤကပီၤတ့ၢ်ကစၢ်အသိး လၢသးပှၢ်အဆၢကတီၢ် ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကသူၣ်ခုသးခုဘၣ်ဒံးဝဲလၢကစၢ်အပူၤ, ဒီးကမ့ၢ်ပှၤသ့ၣ်တဖၣ်လၢကဲထီၣ်တၢ်လၤကပီၤလၢဖိမုၣ်ဖိခွါသ့ၣ်တဖၣ်အဂီၢ်ဒံးကသ့န့ၣ် ပၢ်စီဆှံယွၤဧၢ, ဆိၣ်ဂ့ၤဘၣ်ခိၣ်နၢ်မိၢ်ပၢ် သူၣ်က့သးပှၢ်သ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. အဝဲသ့ၣ်တဖၣ်လၢအဂံၢ်အဘါလၢခရံာ်တၢ်အိၣ်ဖှိၣ်အပူၤ မၤတၢ်မ့ၢ်တသ့လၢၤဘၣ်ဘၣ်ဆၣ်သနာ်က့ ပသ့ၣ်ညါဘၣ်လၢထီဘိဘိၣ်ဘံ ခိၣ်နၢ်မိၢ်ပၢ်သရၣ်သမါဒီးဖိလံၤသ့ၣ်တဖၣ်လၢ တၢ်ထုကဖၣ်ထီဘိတဘိယူၢ်ဃီလီၤ. အဃိသတးဒီး မ့ၢ်တၢ်လုၢ်ဒိၣ်ပှ့ၤဒိၣ်လၢဖိလံၤသ့ၣ်တဖၣ်အဂီၢ်န့ၣ်လီၤ. ပၢ်စီဆှံယွၤဧၢ, ဆိၣ်ဂ့ၤဘၣ်မိၢ်ပၢ်သးပှၢ်သ့ၣ်တဖၣ်ကိးဒံကိးဂၤဒဲးလၢအတၢ်အိၣ်မူပူၤ ကသူၣ်ခုသးခုဘၣ်ဒံးဝဲ လၢဃုာ်ဒီးဖိလံၤသ့ၣ်တဖၣ်ကသ့အဂီၢ်န့ၣ် ဆိၣ်ဂ့ၤမၤစၢၤဘၣ်ကိးဂၤဒဲးန့ၣ်တက့ၢ်. ပစံးဘျုးကစၢ်သးဘိဒိၣ်မးလၢပအိၣ်ဒီးတၢ်ခွဲးတၢ်ယာ် ကိးဂၤဒဲးလၢဂီၤထၢၣ်သၢတၢ်ဘူၣ်တၢ်ဘါ ပပာ်ဖှိၣ်ထီၣ်ဘၣ်ပသး ဒီးပဘူၣ်ထီၣ်ဘါထီၣ်ဘၣ်ကစၢ်သးဘိန့ၣ်လီၤ. ပၢ်စီဆှံယွၤဧၢ, ပဝဲသ့ၣ်တဖၣ် ပကမ့ၢ်ပှၤသ့ၣ်တဖၣ်လၢ သ့စံးဘျုးကစၢ်လၢပအိၣ်ဘၣ်မုာ်မုာ်ခုၣ်ခုၣ်ဂ့ၤဂ့ၤဘၣ်ဘၣ်အဃိလီၤ. ပသ့ၣ်နီၣ်ထီၣ်ဘၣ် ပှၤလၢဘၣ်အိၣ်ဒီး ဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤအဃိသတးဒီး ဘၣ်ဃ့ၢ်လၢသးသမူအဂီၢ် ဘၣ်ဃ့ၢ်မှံဟးဖျိး ဘၣ်သုးလီၢ်သုးကျဲ တနီၤနီၤဒုးတုၤလၢတၢ်လီၢ်အဂ့ၤ ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲအကလုာ်ကလုာ် ဒီးဘၣ်တုၤလၢတၢ်လီၢ်အဂ့ၤအဃိသတးဒီး တုၤလၢတၢ်အိၣ်ကဒုအလီၢ်အဃိသတးဒီး ပစံးဘျုးဘၣ်ကစၢ်သးဘိလီၤ. ဘၣ်ဆၣ်တနီၤနီၤန့ၣ် ဘၣ်အိၣ်ဒၣ်လၢက့ပူၤပှၢ်ပူၤ ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ လၢတၢ်အီၣ်တၢ်အီအဂီၢ် တၢ်အိၣ်တၢ်ဆိးအဂီၢ် လိၣ်ဘၣ်ဝဲစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်ကိးဒံကိးဂၤဒဲး, ဆိၣ်ဂ့ၤမၤစၢၤဘၣ်ဒ်သိးကပူၤဖျဲးဒီး တၢ်မၤအၢမၤသီ တၢ်ဆူးတၢ်ဆါ ကအီၣ်ဘၣ်ဂ့ၤဂ့ၤ တနံၤဂီၢ်တနံၤဂီၢ် ကအိၣ်ဘၣ်ဘံၣ်ဘံၣ်ဘၢဘၢကသ့အဂီၢ် ပၢ်စီ စီဆှံယွၤဧၢ, ပဃ့ဘါထုကဖၣ်လၢ ဒီပုၢ်ဒီဝဲၢ်ထံဖိကီၢ်ဖိလၢဘၣ်ကွၢ်ဆၢၣ်မဲာ်ဒီး တၢ်ဂ့ၢ်မှံဟးဖျိးဒ်န့ၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ပသ့ၣ်ညါဘၣ်လၢဗန်းမော်မ့ၢ်ဂ့ၤ, ကီၢ်ကယၤမ့ၢ်ဂ့ၤ, ကီၢ်ဆီထံးမ့ၢ်ဂ့ၤ, ကီၢ်ဖၣ်ပူၣ်မ့ၢ်ဂ့ၤ, ပၢ်စီဆှံယွၤဧၢ, တၢ်တမုာ်တခုၣ်ဘၣ် ကဘီယူၤလဲၤသ့ၣ်ကိးနံၤဒဲးလီၤ. ဘၣ်ဆၣ်ဒီးတၢ်အိၣ်သးဒ်လဲၣ်ဒ်လဲၣ်န့ၣ် ပမၤမနုၤမးတသ့ဘၣ်. ထဲတမံၤအိၣ်ဒၣ်ပဘၣ်ကွၢ်ထီၣ်တၢ်လၢကစၢ်သးဘိလီၤ. ဘၣ်မနုၤလဲၣ် ကစၢ်သးဘိသ့ၣ်ညါထံကီၢ်တဘ့ၣ်အံၤတၢ်အိၣ်သးန့ၣ် ကစၢ်သးဘိသ့ၣ်ညါခဲလၢာ်ခဲဆ့လီၤ. ပှၤလၢမၤအၢမၤသီတၢ်တဖု ကစၢ်ဟ့ၣ်အခွဲးအယာ်အဃိသတးဒီး အဝဲသ့ၣ်မၤဝဲန့ၢ်သ့ ပသ့ၣ်ညါလီၤ. အဃိသတးဒီးပၢ်စီဆှံယွၤဧၢ, ဝံသးစူၤသးကညီၤ မ့ၢ်ဘၣ်နသးဘီလိၤဃာ်လိၤဘၣ်အဝဲသ့ၣ်အသး, ကအိၣ်က့ၤဒီးသးလၢဒိသူၣ်ဒိသး, ဒီးတၢ်အၢတၢ်သီသုတမၤဝဲလၢၤတဂ့ၤ. အဝဲသ့ၣ်တၢ်ကူၣ်ထီၣ်တၢ်အၢတၢ်သီသ့ၣ်တဖၣ်န့ၣ် ကကဲထီၣ်လၢတၢ်ကလီကလီအဂီၢ်န့ၣ် ဝံသးစူၤမၤစၢၤဘၣ် မ့ၢ်ပတၢ်ဃ့ကညးလၢသးဒီဖျၢၣ်စ့ၢ်ကီးန့ၣ်လီၤ. ပပုၢ်ပဝဲၢ်သ့ၣ်တဖၣ် ဘၣ်ကွၢ်ဆၢၣ်မဲာ်တၢ်ဒ်အံၤနးဒိၣ်မးလံ. ဘၣ်ဆၣ်သနာ်က့ဒီးလၢတၢ်နာ်တၢ်ကျ့ၤအပူၤဒၣ်လဲာ်န့ၣ် လၢတၢ်လီၢ်အါပူၤအါတီၤ လၢက့ပူၤပှၢ်ပူၤဒၣ်လဲာ် ပသ့ၣ်ညါဘၣ်လၢအဝဲသ့ၣ်အိၣ်ဒီး တၢ်စံးဘျုးကစၢ်သးဘိလၢအိၣ်ဘၣ်ဂ့ၤဂ့ၤဒီးသးသမူအိၣ်ဒံးအဃိလီၤ. အဃိသတးဒီးပၢ်စီဆှံယွၤဧၢ, ဝံသးစူၤသးကညီၤဆိၣ်ဂ့ၤမၤစၢၤဘၣ် ကယဲၢ်ကစၢ်အဖိအလံၤ အိၣ်လၢဝ့ၢ်ပူၤမ့ၢ်ဂ့ၤ, အိၣ်လၢပှၢ်ပူၤမ့ၢ်ဂ့ၤ, အိၣ်လၢဒူသဝီမ့ၢ်ဂ့ၤ, ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီကသ့အဂီၢ်န့ၣ် ဝံသးစူၤပၢဆှၢဘၣ်န့ၣ်တက့ၢ်. ထံကီၢ်တဘ့ၣ်အံၤ ဝံသးစူၤသးကညီၤ ကစၢ်ကပၢက့ၤဘၣ်ထံကီၢ်တဘ့ၣ်အံၤစ့ၢ်ကီးန့ၣ်တက့ၢ်. ကစၢ်အိၣ်ဒီးအတၢ်ဆၢကတီၢ်, အိၣ်ဒီးအနၣ်ရံၣ်, အိၣ်ဒီးအသးသုးတၢ်ကျဲၤလၢပဝဲသ့ၣ်အဂီၢ်ကိးဂၤဒဲးန့ၣ် ပနာ်ဒီးပသ့ၣ်ညါ အဃိသတးဒီးပအၢၣ်လီၤတၢ်ဘၣ်ကစၢ်အသးစ့ၢ်ကီးန့ၣ်လီၤ. တဘျီဃီဃုာ်လီၤ ပၢ်စီဆှံယွၤဧၢ, လၢတၢ်ကီတၢ်ခဲအပူၤဒၣ်လဲာ်န့ၣ် တၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်စ့ၢ်ကီး အိၣ်ဒီးအတၢ်ဖံးတၢ်မၤ ဒီးလဲၤထီၣ်လဲၤထီဝဲ လၢကစၢ်အဘျုးအဖှိၣ်အဃိတၢ်ဘျုးဒိၣ်မးလီၤ. ဆိၣ်ဂ့ၤဘၣ်ပခိၣ်ပနၢ်လၢခွ့ၡၢၣ် တၢ်ခိၣ်နၢ်သ့ၣ်တဖၣ်မ့ၢ်ဂ့ၤ, ခိၣ်နၢ်လၢကီၢ်ခိၣ်ကီၢ်နၢ်သ့ၣ်တဖၣ်မ့ၢ်ဂ့ၤ, ကီၢ်တၢ်သးခုကစီၣ်တၢ်ဖံးတၢ်မၤ ခရံာ်တၢ်အိၣ်ဖှိၣ်သ့ၣ်တဖၣ်အတၢ်သးခုကစီၣ်တၢ်ဖံးတၢ်မၤ, တၢ်မၢလီၤသ့ၣ်တဖၣ်အတၢ်သးခုကစီၣ်တၢ်ဖံးတၢ်မၤခဲလၢာ်ခဲဆ့ ကဘၣ်ဘျုးဘၣ်ဖှိၣ်လၢကစၢ်, ဒီးလၢတၢ်ကီတၢ်ခဲအပူၤဒၣ်လဲာ်န့ၣ် ကလဲၤထီၣ်လဲၤထီဝဲ, ဒီးပှၤလၢမၤတၢ်သးခုကစီၣ်လၢကစၢ်ဃုထၢဒီးကစၢ်အးလီၤတၢ်ဖံးတၢ်မၤသ့ၣ်တဖၣ်န့ၣ် ကမၤတၢ်လၢကစၢ်အဂံၢ်အဘါ လၢတၢ်ဘၣ်ကစၢ်အသး, ဒီးတၢ်သးခုကစီၣ်ကဒိၣ်ထီၣ်လဲၤထီဝဲ လၢဟီၣ်ခိၣ်ဒီတဖျၢၣ် ကကဲထီၣ် ပှၤလၢသ့ၣ်ညါကစၢ်, ဒီးကစၢ်အလၤကပီၤကဖျါထီၣ်ဝဲဒၣ်လၢဟီၣ်ခိၣ်ဒီတဖျၢၣ်ကသ့န့ၣ် ပၢ်စီဆှံယွၤဧၢ, ဆိၣ်ဂ့ၤဘၣ် ကယဲၢ်ပှၤလၢမၤတၢ်သးခုကစီၣ် လၢထံလီၢ်ကီၢ်ပူၤလၢ ထံဂၤကီၢ်ဂၤသ့ၣ်တဖၣ်ခဲလၢာ်ခဲဆ့, ဒီးသူဘၣ်အဝဲသ့ၣ် တုၤလၢတၢ်လၢတၢ်ပှဲၤ မ့ၢ်ပတၢ်ဃ့ဘါထုကဖၣ်လၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. တနံၤညါအံၤမ့ၢ်မုၢ်နံၤအသီတနံၤလၢကစၢ်တ့လီၤ ဒီးကစၢ်ပာ်မူပှၤအဃိသတးဒီး ပစးထီၣ်ဘၣ်မုၢ်နံၤဒီးကစၢ်အဃိတၢ်ဘျုးဒိၣ်မးလီၤ. ဆှၢခီဖျိပဝဲသ့ၣ်ဒီးတနံၤညါ လဲၤတၢ်ဒီးပှၤ လၢတၢ်စံးတၢ်ကတိၤ တၢ်လဲၤတၢ်က့ၤ တၢ်ဖံးတၢ်မၤ တၢ်ထံၣ်တၢ်နၢ်ဟူခဲလၢာ်ခဲဆ့, ပသုတမ့ၢ်တၢ်လီၤဃံၤလၢပှၤဂၤအဂီၢ်တဂ့ၤ. မ့မ့ၢ်တခီ ပကကဲထီၣ်တၢ်ဆိၣ်ဂ့ၤလၢပှၤဂၤအဂီၢ်ကသ့န့ၣ် ဝံသးစူၤ ပၢဆှၢဘၣ်ပဝဲသ့ၣ်ကိးဂၤဒဲးန့ၣ်တက့ၢ်. ပၢ်စီဆှံယွၤဧၢ, ပမ့ၢ်ပှၤဂံၢ်စၢ်လီၤ. ပတလၢတပှဲၤဘၣ်, ဘၣ်ဆၣ်သနာ်က့ဒီး နမ့ၢ်တၢ်လၢတၢ်ပှဲၤကစၢ်လီၤ. အဃိသတးဒီးဝံသးစူၤ ကပာ်ကွံာ်ကယဲၢ်ပတၢ်ဂံၢ်စၢ်ဘါစၢ် မၤလၢပှဲၤပတၢ်ဃ့ဖဲဒၣ်တၢ်ဘၣ်နသး, ခီဖျိကစၢ်ခရံာ်သးဘိအမံၤစီဆှံအဃိ ပဃ့ကညးနၤ, ဒီးစံးဘျုးနၤ, ဒီးအးလီၤတၢ်ခဲလၢာ်လၢနစုပူၤလီၤ. အိၣ်လၢမူခိၣ်ပပၢ်ဧၢ, အၤမ့ၣ်. အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံအီၤတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်မဆါတနံၤတက့ၢ်. ပျၢ်လၢ်ပကမၣ် ဒ်ပပျၢ်ကွံာ်ပှၤဂၤကမၣ်အိၣ်ဒီးပှၤအသိးန့ၣ်တက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, အဘီအမုၢ်အိၣ်, ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤအဃၣ်ဃၣ်လီၤ. အၤမ့ၣ်. စူၢ်နာ်ပသး ခုၣ်ကျဲထီၣ်မဲာ် လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤ တၢ်ဒိးစၢ် ပတၢ်မုၢ်လၢ် ပ ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢကစၢ်ဒုးလၢဒုးပှဲၤအီၤ, ခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ်, ခီဖျိလၢဒူၣ်ဖိထၢဖိကစၢ်ဖိမုၣ်ဖိခွါ, ယွၤပှၤစီဆှံသ့ၣ်တဖၣ်အိၣ်လၢယွၤအမဲာ်ညါဒီးဘူၣ်ထီၣ်ဘါထီၣ်နၤ, ဒီးခီဖျိလၢယွၤအကလုၢ်ကထါအိၣ်လၢအပူၤဒီးတၢ်လၢအဃ့ထီၣ်သ့ၣ်တဖၣ်ခဲလၢာ် ကစၢ်ကဒုးလၢထီၣ်ပှဲၤထီၣ်အီၤ, ယွၤအတၢ်ဘိၣ်ဘံ ယွၤအတၢ်အိၣ်ပှိၤ, ကလီၤဘၣ်လၢတနံၤအံၤကစၢ်ဖိမုၣ်ခွါကိးဒ်နီၢ်ဂၤဒဲးလၢတီခိၣ်ရိၣ်မဲ, ဒီးလၢအိၣ်လၢသရိာ်စိမိၤပူၤဘူၣ်သကိးဘါသကိးယွၤ, လၢအိၣ်လၢ Zoom meeting ပူၤ Facebook Live Stream YouTube Telegram ကိးဒ်နီၢ်ဂၤဒဲးအလိၤ, ဃုာ်ဒီးပှၤမၤသကိးတၢ်လၢတနံၤညါအံၤ, ယွၤအတၢ်ဆိၣ်ဂ့ၤကလီၤဘၣ်လၢဖိမုၣ်ဖိခွါလၢအချုးန့ၣ် နံၤအိၣ်ဖျဲၣ်ဆၢက့ၤလီၤဆီဒၣ်တၢ် ဖိမုၣ်နီၢ်ဝါဝါမ့ၢ်ဂ့ၤ, ဖိခွါအဲၣ်တီလိၤလၢချုးန့ၣ်နံၤအိၣ်ဖျဲၣ်ဆၢက့ၤယဲၢ်ဂီၤတဂီၤမ့ၢ်ဂ့ၤ, ပတံၤဆံးအူလၢမ့ၢ်တံၤဒီလၢချုးန့ၣ်နံၤအိၣ်ဖျဲၣ်ဆၢက့ၤ ယွၤအတၢ်ဆိၣ်ဂ့ၤကလီၤဘၣ်လၢအလိၤဃုာ်ဒီးဒူၣ်ဖိထၢဖိဒီးတၢ်ဖံးတၢ်မၤလၢစုထံၣ်န့ၢ်ဝဲ အဒိၣ်ကတၢၢ်လၢပဒူၣ်ဖိထၢဖိအကျါ, ပှၤဝဲမိၢ်ပၢ်လၢချုးန့ၣ်တၢ်တ့တၢ်ဖျီ 7 နံၣ် anniversary ဃုာ်ဒီးတၢ်လဲၤခီဖျိဆူညါ ဃုာ်ဒီးတၢ်ဖံးတၢ်မၤ ယွၤကဒီတဒၢအိၣ်ပိၤမၤစၢၤအီၤ, ဃုာ်ဒီးတံၤဖုပီဒီးဖံအ့ၣ်စံ ဒူၣ်ဖိထၢဖိလၢချုးန့ၣ်စ့ၢ်ကီး, တနံၤညါအံၤန့ၣ်သးခုလၢအမ့ၢ်ဒၣ်တၢ်တ့တၢ်ဖျီမုၢ်နံၤတၢ်စံးဘျုးစံးဖှိၣ် ယွၤအတၢ်ဆိၣ်ဂ့ၤဒီးအတၢ်မၤမုာ်ကလီၤဘၣ်လၢညါဖီဘျုးသ့ၣ်မိၢ်ဒီးဒူၣ်ဖိထၢဖိသ့ၣ်တဖၣ်, ဒီးတနံၤညါအံၤတၢ်ရဲၣ်တၢ်ကျဲၤလၢဘၣ်ဖံးဘၣ်မၤမ့ၢ်ဂ့ၤ လီၤလီၤဆီဆီ ယွၤအတၢ်ဆိၣ်ဂ့ၤကလီၤဘၣ်စ့ၢ်ကီးလၢပတံၤပုၢ်ကဲၢ်ပၢ်ဖိလံၤ အိၣ်တ့ၢ်ဒၣ်ဖိမုၣ်သၢဂၤ, ဖိမုၣ်သၢဂၤတနီၤအိၣ်လၢထံလီၢ်ကီၢ်ပူၤ တနီၤလၢထံဂၤကီၢ်ဂၤ, ဒီးယွၤအတၢ်ဆိၣ်ဂ့ၤကလီၤဘၣ်လၢဒူၣ်ဖိထၢဖိတကမၤမုာ်အသးအဒိၣ်ကတၢၢ် ဒူၣ်ဖိထၢဖိလၢအဘၣ်ထွဲဒီးအဝဲသ့ၣ်ကိးဒ်နီၢ်ဂၤဒဲးလၢကစၢ်ကိးက့ၤပၢ်အံၤ, ဃုာ်ဒီးပဝဲတဂၤဘၣ်တဂၤ, ဒီးပှၤလၢအဘၣ်ဆူးဘၣ်ဆါလၢလီၢ်မံခိၣ်, လၢတၢ်ဆါဒၢး လၢတၢ်ဆါဟံၣ် လၢဟံၣ်လၢဃီ လၢသ့ၣ်ခိၣ်ပှၢ်လၢ်ကျါ ကိးဒ်နီၢ်ဂၤဒဲးအလိၤ, ဒီးထံကီၢ်တဘ့ၣ်အလိၤ, ပဝဲတဂၤဘၣ်တဂၤအလိၤ တၢ်မူလၢပၢၢ်ဒံးထံကလ့ၢ်ဒံး မဲာ်သိးမၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. Merry Christmas to you all. Same to you. Thank you.